ပှၤလၢအဂ့ၤလီၤ. အခဲအံၤန့ၣ် တဂီၤညါအံၤ ပကမၤလိကစၢ်ယွၤအကလုၢ်ကထါ ဒ်မဟါက ပတၢ်တိာ်ထူလၢ ယွၤကွၢ်ဝဲပှၤ နံၣ်ခီၣ်ထံးတုၤလၢနံၣ်ကတၢၢ်မ့ၢ်နီၤ. ဒီးမဟါတနံၤပမၤလိဘၣ်ဃးဒီးကစၢ်ယွၤအတၢ်ကွၢ်ပှၤ, ဒီးပမၤလိဘၣ်ဃးဒီးကစၢ်ယွၤအတၢ်ကွၢ်ပှၤတုၤဒၣ်လဲာ်မ့ၢ်နီၤ. အန့ၣ် ဒ်အမဲာ်ပှၤဖိအသိး, ကွၢ်ပှၤဒ်သိးဒီးကွဲးနီၣ်ဃာ်ပဂ့ၢ်, ဒီးကွၢ်ပှၤလၢတၢ်ကီတၢ်ခဲအဆၢကတီၢ်, ကွၢ်ပှၤလၢတၢ်သယုၢ်သညိအဆၢကတီၢ်, ကွၢ်ပှၤလၢတၢ်မိၣ်တၢ်မၤအဆၢကတီၢ်လီၤ. အဃိသတးဒီး တနံၤညါအံၤအီၤန့ၣ် ပကမၤလိဝဲဒၣ်ကစၢ်ယွၤအကလုၢ်ကထါ လၢ မဟါက ပလံာ်စီဆှံတၢ်တိာ်ထူမ့ၢ်နီၤ, ပမ့ၢ်ဆဲးဖးတဲဝဲဒၣ်, တၢ်ကမၤအသးလၢသုမ့ၢ်ဒိကနၣ်သပှၢ်တၢၢ်ယတၢ်မၤလိာ် လၢယမၤလိာ်သုလၢမုၢ်မဆါတနံၤအံၤ, လၢသုဘၣ်အဲၣ်ယွၤသုကစၢ်လၢသုသူၣ်ကံၢ်သးလဲ, ဒီးသုသးဒီဖျၢၣ်ညါဒီး ယကဟ့ၣ်လီၤသုလၢသုထံသုကီၢ်လၢတၢ်စူၤလၢအဆၢကတီၢ်ဒၣ်ဝဲ, တၢ်လၢအဒုးမဲထီၣ်တၢ်, ဒီးတၢ်စူၤလၢအဒုးသၣ်ထီၣ်တၢ်, ဒ်သိးသုကထၢဖှိၣ်ဘုဒီးစပံးထံဒီးသိလီၤ. ဖဲန့ၣ် အဝဲန့ၣ် ပမ့ၢ်ကွၢ် ကစၢ်ယွၤန့ၣ် ကွၢ်လီၤတၢ်ထီဘိတဘိယူၢ်ဃီလီၤ. ဒီးဖဲန့ၣ်အဆၢကတီၢ်န့ၣ် လီၤလီၤဆီဆီမ့ၢ်နီၤ, ပမ့ၢ်ဖးလၢ ဝံဧိၤၡ့မ့ၢ်နီၤ, ဝံဧိၤၡ့အဆၢဒိၣ် 4, ဝံဧိၤၡ့အဆၢဒိၣ် 4 န့ၣ် အဝဲန့ၣ် ကစၢ်ယွၤကတိၤတၢ်ဒီးအပှၤကလုာ် တဲဝဲဒ်လဲၣ်. ကစၢ်ယွၤ အကလုၢ်ကထါတဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ယွၤအိၣ်ဒီးတၢ်လိၣ်ကီၤဒီးပှၤကီၢ်ဖိလီၤ. အဂ့ၢ်ဒ်အံၤ, တၢ်မ့ၢ်တၢ်တီမ့ၢ်ဂ့ၤ, တၢ်ဘျုးတၢ်ဖှိၣ်မ့ၢ်ဂ့ၤ, တၢ်သ့ၣ်ညါယွၤမ့ၢ်ဂ့ၤ, တအိၣ်ဘၣ်လၢကီၢ်ပူၤန့ၣ်ဘၣ်. ဖဲန့ၣ်ကစၢ်ယွၤကွၢ်လီၤဝဲဒၣ်ဒီး ကွၢ်လီၤဝဲကီၢ်မ့ၢ်နီၤ, ကွၢ်လီၤဝဲကီၢ်, မ့ၢ်ကပတဲကွၢ်ဝဲဒၣ်နံၣ်ခီၣ်ထံးနံၣ်ကတၢၢ်အဃိသတးန့ၣ် အဝဲကွၢ်ဝဲကီၢ်ဒီး ကွၢ်ဝဲကီၢ်ဘျီဒီး တဲဝဲဒၣ် တၢ်မ့ၢ်တၢ်တီဒီးတထံၣ်ဝဲ, ပှၤကတဲကစၢ်ယွၤဧၢ တၢ်ဘျုးလီၤ, တၢ်ဘျုးတၢ်ဖှိၣ်ဒီးတထံၣ်ဝဲ, တၢ်သ့ၣ်ညါယွၤတထံၣ်ဝဲဘၣ်. အဆၢဖိ 2 မ့ၢ်နီၤ, ဝံဧိၤၡ့ 4 အဆၢဖိ 2 တဲ တထံၣ်ဝဲအပျ့ၤမ့ၢ်နီၤ, တထံၣ်ဝဲအမဲာ်ညါန့ၣ် တဲဝဲဒၣ် အိၣ်ထဲဆိၣ်တၢ်, ဒီးကတိၤကဘျံးကဘျၣ်, ဒီးမၤသံပှၤကညီ, ဒီးဟုၣ်တၢ်, ဒီးတၢ်အဲၣ်ဘၢမါအဲၣ်ဘၢဝၤ, ဒီးမၤတၢ်ဘၢၣ်ဖျိ, ဒီးတၢ်သွံၣ်ဘၣ်လၢတၢ်သွံၣ်လီၤ. ပသးဆိကမိၣ်ကွၢ်က့ၤ ပထံပကီၢ်မုၢ်မဆါတနံၤအံၤအီၤ, မ့ၢ်ကစၢ်ယွၤကွၢ်လီၤဝဲဒီးကထံၣ်အီၤတၢ်မနုၤလဲၣ်. ဒ်န့ၣ်အသိးတဲဝဲဒၣ်, မၤသးဒ်န့ၣ်ဒီး ကီၢ်န့ၣ်ကသူၣ်အုးသးအုး, ဒီးကယဲၢ်ပှၤလၢအိၣ်ဝဲဆိးဝဲလၢအပူၤအသးကလီၤဘှါ, ဒီးဆၣ်ဖိကီၢ်ဖိလၢပှၢ်လၢ်ကျါ, ဒီးထိၣ်ဖိလံၣ်ဖိလၢမူကပိာ်လိၤ, ဒီးတၢ်ကဟံးထီၣ်ကွံာ်ဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤလီၤ. ပမ့ၢ်ကွၢ် အဝဲအံၤန့ၣ် ကစၢ်ယွၤန့ၣ် ကွၢ်လီၤဝဲဒၣ်ကီၢ်ဒီး တၢ်အဲၣ်ယွၤပျံၤယွၤတအိၣ်, ပှၤကတဲတၢ်ဘျုးဒီးတအိၣ်, ဒီးဒ်န့ၣ်အသိးတၢ်တီတၢ်လိၤဒီးတအိၣ်ဘျီန့ၣ် အဝဲကတရားစွဲဝဲဒၣ်လီၤ, ကလိာ်ကွီဝဲဒၣ်လီၤ. အဃိသတးဒီး ကလိာ်ကွီဝဲတဘျီဃီန့ၣ် ပမ့ၢ်ကွၢ်ထံကီၢ်န့ၣ် အဝဲဒၣ် ကသူၣ်အုးသးအုး, ပှၤလၢအိၣ်ဝဲဆိးဝဲလၢအသးပူၤန့ၣ် ကလီၤဘှါ, ဒီးဆၣ်ဖိကီၢ်ဖိလၢပှၢ်လၢ်ကျါ, ထိၣ်ဖိလံၣ်ဖိလၢမူကပိာ်လိၤဒီး တၢ်ကဟံးထီၣ်ကွံာ်ဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤလီၤ. အဝဲ ကိးဒံကိးဂၤဒဲး လၢ ကဘၣ်လၢ 91, 92 ဖဲန့ၣ်အဆၢကတီၢ် လၢညါခီဖးဃုအီၣ်ညၣ်မ့ၢ်နီၤ, ဖးဃုအီၣ်ညၣ်, ဒီးဖးဃုအီၣ်ညၣ်ဒီး ဖဲန့ၣ်အဆၢကတီၢ်န့ၣ် ညၣ်ရၢန့ၣ်ဆါဝဲဒၣ်, ညၣ်ရၢန့ၣ်ဆါဝဲဒၣ် ဘျီဃီန့ၣ် နမ့ၢ်ကွၢ်အပူၤလီၢ်မ့ၢ်နီၤ, အပူၤလီၢ်အိၣ်တပူၤတပူၤ အလီၤဂာ်ဒ်သိး cancer လီၤ. အဝဲန့ၣ်န့ၣ် တဘျီတခီၣ် ပဖး ဂိုင်း ထီၣ်ဘျီဒီး ပမ့ၢ်မၤန့ၣ် ညၣ်ဖးဒိၣ် ညၣ်ကဒိတဘ့ၣ်န့ၣ် အပူၤလီၢ်မ့ၢ်အိၣ်ဘျီနဟဲက့ၤနအီၣ်တဘူၣ်ဘၣ်. ဘၣ်ဆၣ်သနာ်က့ တဘျီတခီၣ်ပလီၢ်ကီဒီး အပူၤလီၢ်ဝဲန့ၣ် ပဒိးတဲာ်ဝံၤတကူၣ်ဒီးပအီၣ်ဘၣ်နီၤ. အဝဲန့ၣ် လၢအပူၤကွံာ်ညၣ်ဆါတဘျီဒီး ဖဲန့ၣ် ပှၤသူၣ်က့သးပှၢ်တမၤတဲဝဲဒၣ် အတၢ်ကတိၤဒိၣ်ဝဲဒၣ်လၢ ညၣ်န့ၣ် ပဘၣ်တ့ဃာ်အဂီၢ်ဘၣ်နီၤ, မ့ၢ်တတ့ဃာ်အဂီၢ်န့ၣ် လၢခံပတထံၣ်ဘၣ်လၢၤဘၣ်. ဆိကမိၣ်သးတၢ်တဘျီန့ၣ် တၢ်လီၤပျံၤလီၤဖုးလီၤ, ဘၣ်ကထံၣ်ဘၣ်လၢညၣ်လၢ ဘၣ်ဆၣ်သနာ်က့ ကစၢ်ယွၤအဘျုးအဖှိၣ်ဒီး ညၣ်ရၢန့ၣ် ဘျါက့ၤဝဲဒၣ်. အဃိသတးဒီး တုၤလၢ ကစၢ်ယွၤကွၢ်လီၤထံကီၢ်တဘျီဃီန့ၣ် တၢ်ဘျုးတၢ်ဖှိၣ်တအိၣ်, တၢ်သ့ၣ်ညါယွၤတအိၣ်, ဒ်န့ၣ်အသိးတၢ်တီတၢ်လိၤတအိၣ်ဘျီန့ၣ် အဝဲတရားစွဲဝဲဒၣ် လၢပှၢ်လၢ်ကျါန့ၣ် ထိၣ်ဖိလံၣ်ဖိဘၣ်ကီဘၣ်ခဲ, လၢ အန့ၣ် ထံကျိန့ၣ်က့ ဒ့ၣ်ဖိညၣ်ဖိဘၣ်ကီဘၣ်ခဲ, လၢပီၣ်လဲၣ်ပူၤန့ၣ်က့ ဒ့ၣ်ဧိၤညၣ်ဧိၤဘၣ်ကီဘၣ်ခဲ, ဒီးတကးဒံးဘၣ် လၢခူပူၤဝ့ၢ်ပူၤလၢထံကီၢ်ဒီဘ့ၣ်န့ၣ် တၢ်ကီတၢ်ခဲဘၣ်ဃးဒီး တၢ်သူၣ်တၢ်ဖျးခဲလၢာ်လီၤ. အဃိသတးဒီး မ့ၢ်ကကစၢ်ယွၤတဲဝဲဒၣ် လၢသုမ့ၢ်ဒိကနၣ် ထံကီၢ်ဒ်ယကွၢ်အီၤလံနီၤ, အခီၣ်ထံးအကသးဒ်ယကွၢ်အီၤလံ, ဘၣ်ဆၣ်သနာ်က့န့ၣ် အကတၢၢ်ဒ်ယကွၢ်အီၤလံ. ဘၣ်ဆၣ်သနာ်က့တၢ်အကါဒိၣ်တခါန့ၣ် ကစၢ်ယွၤတဲဝဲဒၣ်လၢ သုမ့ၢ်ဒိကနၣ်ယကလုၢ်နီၤ, သုမ့ၢ်ဒိကနၣ်ယကလုၢ်. အဃိသတးဒီး မ့ၢ်က အန့ၣ်ယကဟ့ၣ်လီၤသု တၢ်စူၢ်လၢအဆၢကတီၢ် လၢအဆၢကတီၢ် အဆၢကတီၢ် အဆၢကတီၢ်ဒၣ်ဝဲန့ၣ် ပဝဲပအိၣ်ဒ်ပထံပကီၢ်ဒ်ဒီးအိၣ်ဝဲဒၣ်သၢဆၢကတီၢ်ဘၣ်နီၤ, တၢ်ကိၢ်တၢ်ဂီၤတၢ်စူၢ် ကစၢ်ယွၤကအံးထွဲကွၢ်ထွဲဝဲဒၣ်လီၤ. အဃိသတးဒီး တနံၤညါအံၤစ့ၢ်ကီး ပဘၣ်ပလီၢ်ပသးလၢ ပဘၣ် ဒိကနၣ်ကစၢ်ယွၤကလုၢ်ကထါ, ပမ့ၢ်တဒိကနၣ်ကစၢ်ယွၤကလုၢ်ကထါဒ်သိးမ့ၢ်ကဝံယိၤၡ့အဆၢဒိၣ် 4 ကွဲးဝဲဒၣ်အသိးန့ၣ် အဝဲန့ၣ် တၢ်ဆူးတၢ်ဆါတမ့ၢ်ထဲလၢထံကီၢ်ဘၣ်, လၢပှၢ်လၢ်ကျါလၢပီၣ်လဲၣ်ပူၤလၢခဲလၢာ်ခဲဆ့န့ၣ် အဝဲန့ၣ်ကအိၣ်ဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ် လၢပမၤလိကစၢ်ယွၤအကလုၢ်ကထါန့ၣ် ပမ့ၢ်ကွၢ်လၢ လံာ်ယဲၢ်မိၤၡ့ 11:26 န့ၣ် တဲဝဲဒၣ်, ကွၢ်ကွၢ်, မုၢ်မဆါတနံၤအံၤဒီး ယပာ်တၢ်ဆိၣ်ဂ့ၤဒီးတၢ်ဆိၣ်အၢလၢသုမဲာ်ညါလီၤ. ယပာ်တၢ်ဆိၣ်ဂ့ၤဒီးတၢ်ဆိၣ်အၢလၢသုမဲာ်ညါ တဲဝဲဒၣ်. အဃိသတးဒီး ပမ့ၢ်ကွၢ် တၢ်လၢကစၢ်ယွၤန့ၣ် အဝဲဒၣ်ပာ်လီၤန့ၢ်ပှၤ တၢ်ဆိၣ်ဂ့ၤတၢ်ဆိၣ်အၢ, ဒ်န့ၣ်အသိး ပမ့ၢ်ကွၢ်စ့ၢ်ကီး လၢ ကစၢ်ယွၤပာ်လီၤန့ၢ်ပှၤန့ၣ် ပမ့ၢ်ဆဲးဖးဆူညါန့ၣ် ကထံၣ်ဘၣ်စ့ၢ်ကီးလၢပာ်လီၤန့ၢ်ပှၤ တၢ်အုၣ်သးဘၣ်နီၤ, ယပာ်လီၤမူခိၣ်ဒီးဟီၣ်ခိၣ်လၢတၢ်အုၣ်သး, သုမ့ၢ်တဒိကနၣ်ယွၤကလုၢ်ကထါ. ဒ်န့ၣ်အသိး ဖဲပဖးဝံယံးရမံယၤ 21 အဆၢဖိ 8 န့ၣ် တဲဝဲဒၣ် ဒီးနဘၣ်စံးဘၣ်ပှၤဂီၢ်မုၢ်ဒ်အံၤဒီး, ယပာ်လီၤတၢ်မူအကျဲဒီးတၢ်သံအကျဲလၢသုမဲာ်ညါလီၤ. အဃိသတးဒီး ပဝဲ ကျဲလၢပကလဲၤန့ၣ်, ကျဲလၢပကလဲၤန့ၣ် မ့ၢ်ကပတဲ တၢ်မူအကျဲအိၣ်, တၢ်သံအကျဲအိၣ်, တၢ်ဆိၣ်ဂ့ၤအကျဲအိၣ်, တၢ်ဆိၣ်အၢအကျဲအိၣ်, ဒ်န့ၣ်အသိး ဖဲန့ၣ်န့ၣ် ကစၢ်ယွၤကတိၤတၢ်လၢ ပာ်လီၤဝဲဒၣ်ကျဲဝဲန့ၣ်န့ၣ် ပမ့ၢ်ဖးလၢလံာ်စီဆှံအခီပညီန့ၣ် အဝဲဟ့ၣ်ဝဲဒၣ်လၢ ထါစံးထီၣ်ပတြၢၤအံၤ 1 ဘၣ်နီၤ. ပမ့ၢ်ကွၢ် ပှၤလၢတလဲၤဘၣ်လၢပှၤတတီတလိၤဘၣ်အကူၣ်ထီၣ်ဖးလီၤတၢ်အပူၤ, တဆၢထၢၣ်ဘၣ်လၢပှၤမၤတၢ်ဒဲးဘးအကျဲ, တဆ့ၣ်နီၤဘၣ်လၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤ, ထါစံးထီၣ်ပတြၢၤအံၤ 1 ဝဲန့ၣ်န့ၣ် အဝဲဟ့ၣ်ဝဲလံာ်စီဆှံအဆၢလၢယပာ်လီၤဝဲဒၣ် မုၢ်မဆါတနံၤအံၤ တၢ်ဆိၣ်ဂ့ၤဒီးတၢ်ဆိၣ်အၢအကျဲန့ၣ်, ဒီးအဝဲဟ့ၣ်ဝဲဒၣ်လၢကစၢ်ယွၤန့ၣ်ပာ်လီၤဝဲဒၣ် ကျဲလၢပကလဲၤတၢ်အမဲာ်ညါန့ၣ် သုဃုာ်ဝဲဒၣ်မ့ၢ်က ဝံယံးရမံယၤ တၢ်မူအကျဲဒီးတၢ်သံအကျဲ, ဒ်န့ၣ်အသိး လၢလံာ်စီဆှံအသီန့ၣ် ကစၢ်ယ့ၣ်ၡူးခရံာ်အဝဲဒၣ်မ့ၢ်ကတိၤဒိတၢ်န့ၣ် ဒ်သိးပှၤယူဒၤဖိတရၢကနၢ်ပၢၢ်ညီညီအဂီၢ် အခီပညီန့ၣ် ဒ်သိးဒီး ပမ့ၢ်ကွၢ်လၢ လံာ်ကတိၤဒိဘၣ်နီၤ, အခီပညီန့ၣ် two way, two tree, အခီပညီန့ၣ် ကစၢ်ယ့ၣ်ၡူးခရံာ်တဲဒၣ် ကျဲစၢၤအအံၣ်, ကျဲစၢၤအလဲၤ, ဒ်န့ၣ်အသိးသ့ၣ်တၢ်လၢအဂ့ၤ သ့ၣ်တၢ်လၢအတဂ့ၤ, အဲၣ်ဒိးတဲဝဲဒၣ် ကျဲလၢအအံၣ်န့ၣ် ပှၤထံၣ်ဘၣ်အီၤ ကၢ်လီၤဘၣ်ဆၣ် ဆှၢပှၤလၢတၢ်မူအကျဲ, ကျဲလၢအလဲၤန့ၣ် ပှၤလဲၤနုာ်အါဘၣ်ဆၣ် ဆှၢပှၤလၢတၢ်သံအကျဲ လၢလရာ်အကျဲ, အဃိသတးဒီး အဝဲပာ်လီၤန့ၢ်ပှၤကျဲလၢပကလဲၤတၢ်လီၤ. ဒီးပာ်လီၤန့ၢ်ပှၤကျဲလၢပကလဲၤတၢ်ဝဲအံၤန့ၣ် ကျဲလၢဖဲအံၤန့ၣ် အဝဲပာ်လီၤဝဲဒၣ်ဝံၤဒီး ပမ့ၢ်ကွၢ် မ့ၢ်နကပိာ်ကျဲဖဲလဲၣ်တဘိလဲၣ်ဘၣ်နီၤ, တၢ်ဂ့ၤအကျဲဧါ, တၢ်အၢအကျဲဧါ, တၢ်ဆိၣ်ဂ့ၤအကျဲဧါ, တၢ်ဆိၣ်အၢအကျဲဧါ, တၢ်သံအကျဲဧါ, တၢ်မူအကျဲဧါ, အဝဲန့ၣ် သူန့ၢ်ကဝဲဒၣ်. အဃိသတးဒီး ဖဲန့ၣ်န့ၣ် ကစၢ်ခရံာ်တဲဒၣ် သ့ၣ်လၢအဂ့ၤန့ၣ်သၣ်ထီၣ်လၢအဂ့ၤလီၤ, သ့ၣ်လၢအအၢန့ၣ်သၣ်ထီၣ်လၢသ့ၣ်သၣ်လၢအၢ, အခီပညီန့ၣ် အဝဲမ့ၢ်ဒုးနဲၣ်တၢ်န့ၣ် ဒ်သိးပှၤယူဒၤဖိအတၢ်ကတိၤဒိအသိးန့ၣ် ခံမျိုးခံမျိုးန့ၣ် အဝဲဒၣ်ဒုးနဲၣ်ဝဲဒၣ်, နီၢ်နီၢ်ခံမျိုးန့ၣ် အိၣ်ဒၣ်တၢ်ဂ့ၤအကျဲဒီးတၢ်အၢအကျဲလီၤ. အဃိသတးဒီး တနံၤညါအံၤစ့ၢ်ကီး လၢမုၢ်မဆါတနံၤအံၤ ယပာ်လီၤတၢ်ဆိၣ်ဂ့ၤဒီး တၢ်ဆိၣ်အၢအကျဲလၢသုမဲာ်ညါလီၤ. လၢနံၣ် နံၣ်ဒ်ကစၢ်ယွၤကွၢ်လံန့ၣ်နီၤ, ဘၣ်ဆၣ်သနာ်က့ဒီး ပဝဲန့ၣ် ပဘၣ်ဃုထၢလၢတၢ်ဆိၣ်ဂ့ၤအကျဲအဂီၢ်နီၤ. အဃိသတးဒီး ဖဲအံၤန့ၣ် လၢ ပတၢ်အိၣ်ဖှိၣ်မ့ၢ်ဂ့ၤ, ပသရၣ်ဒိၣ်မ့ၢ်ဂ့ၤ ဃုထၢထီၣ်ဝဲဒၣ်လံာ်စီဆှံ လၢပမ့ၢ်ဖးအီၤဆူညါန့ၣ် ယံာ်ထီၣ်ယံာ်ထီၣ်ဒီး အိၣ်ထဲ အန့ၣ် အလီၤစဲးဝံၤစါလီၤဘၣ်နီၤ. အလီၤစဲးဝံၤလီၤ တၢ်လၢလံာ်စီဆှံတခါမ့ၢ်ဒီး နဟံးလီၤတဒ့န့ၣ် နဒုးဘၣ်ထွဲလံာ်စီဆှံဒီတဘ့ၣ်ညါန့ၣ်လီၤ. ဘၣ်မနုၤလဲၣ်န့ၣ် ဖဲန့ၣ်န့ၣ် တၢ်ဆိၣ်ဂ့ၤအကစၢၢ် ပမ့ၢ်ဖးဆူညါန့ၣ် တၢ်ဆိၣ်ဂ့ၤအကစၢၢ်အိၣ်, တၢ်ဆိၣ်အၢအကစၢၢ်အိၣ်ဒီး တဲဝဲဒၣ်ဒ်လဲၣ်န့ၣ်, ဒီးလၢအဆၢဖိ 29 န့ၣ်တဲဒၣ်, ဒီးတုၤယွၤသုကစၢ်ကဒုးလဲၤနုာ်နၤလၢထံဂုၤကီၢ်ဂီၤအပူၤ ဖဲနလဲၤမၤန့ၢ်အီၤဒီး တၢ်ကမၤအသးလၢနဘၣ်ပာ်တၢ်ဆိၣ်ဂ့ၤလၢကစၢၢ်ကရံစံၣ်အလိၤ, ဒီးတၢ်ဆိၣ်အၢလၢကစၢၢ်ဧဘၤလးအလိၤလီၤ. ဒီးအိၣ်ဝဲလၢထံကျိယၤဘးခီဖဲ ကျ ကျဲမုၢ်လီၤနုာ်လၢပှၤကနၣ်ဖိအကီၢ်ပူၤ, လၢတၢ်ပျီပူၤလၢကံလးအမဲာ်ညါလီၤ. ဖဲအံၤန့ၣ် ပမ့ၢ်ကွၢ်လၢ ကစၢၢ်အိၣ်ခံဖျၢၣ်မ့ၢ်နီၤ, ကစၢၢ်အိၣ်ခံဖျၢၣ်, နမ့ၢ်ကဒိကနၣ်ယွၤအကလုၢ်န့ၣ် ကစၢၢ်တဖျၢၣ်န့ၣ်မ့ၢ်ကစၢၢ်လၢအဘၣ်ဆိၣ်ဂ့ၤ, နမ့ၢ်တဒိကနၣ်ယွၤအကလုၢ်န့ၣ် ကစၢၢ်တဖျၢၣ်န့ၣ် ကစၢၢ်လၢအဘၣ်ဆိၣ်အၢလီၤ. အဃိသတးဒီး ပတဲလၢ ပယီၤကျိာ်တဲဝဲလၢ ကျိန်ခြင်း ကျိန်ခြင်း နဲ့ ကောင်းကြီးမင်္ဂလာ အခီပညီန့ၣ် တၢ်ဆိၣ်အၢအကစၢၢ်န့ၣ် မ့ၢ်ကစၢၢ်အ့ဘလး, တၢ်ဆိၣ်ဂ့ၤအကစၢၢ်န့ၣ် ကစၢၢ်ကြံးစံး. အဃိသတးဒီး ဖဲအံၤဒ်သိး ပကနၢ်ပၢၢ်အါထီၣ်အဂီၢ်န့ၣ် ပမ့ၢ်ဖးဝဲဒၣ် လံာ်ယဲၢ်မိၤၡ့ 27 မ့ၢ်နီၤ, အဝဲန့ၣ်ရှဲလီၤ. လံာ်ယဲၢ်မိၤၡ့ 27 န့ၣ် အဝဲန့ၣ် အဆၢဖိ 11 န့ၣ် တဲဝဲဒ်လဲၣ်. လံာ်ယဲၢ်မိၤၡ့ 27:11 န့ၣ် အဝဲတဲဝဲဒၣ်, ဒီးတၢ်လၢမုၢ်တနံၤန့ၣ် စီၤမိၤၡ့မၢလိာ်ပှၤဂီၢ်မုၢ်ဒီးစံးဝဲဒၣ်, တုၤသုလဲၤခီဂာ်ထံကျိယၢ်ဒ့ၣ်ဒီး ပှၤတဖၣ်အံၤကဆၢထၢၣ်လၢကစၢၢ်ကြံးစံးအလိၤ, ဒ်သိးအကဆိၣ်ဂ့ၤပှၤဂီၢ်မုၢ်စိမ့ၣ်အိၣ်, ဒီးလ့ဝံ, ဒီးယူဒၤ, ဒီးယံစၣ်ကၣ်, ဒီးယိၤသး, ဒီးဘံၣ်ယၤမံၤလီၤ တဲဝဲဒၣ်. ဒီးပှၤတဖၣ်အံၤကဆၢထၢၣ်လၢကစၢၢ်အ့ဘလး ဒ်အကဆိၣ်အၢတၢ် ရူၤဘ့ၣ်ကး, ဒီးအၤၡ့ၣ်, ဒီးစဘူလိၣ်, ဒၣ်, ဒီးနၤသးလံလီၤ. ပှၤလ့ၤဝံဖိကတိၤတၢ်ဒီးစံးဘၣ်ပှၤအံၣ်စရ့လးဖိလၢအကလုၢ်ဖးဒိၣ်. အဃိသတးဒီး ဖဲအံၤန့ၣ် ပာ်ဖျါန့ၢ်ပှၤ လၢ ပှၤခံဒူၣ်, ပှၤခံဒူၣ်စဒၣ် မ့ၢ်ကပတဲ ကစၢ်ယွၤအပှၤဃုထၢဖိ ပှၤခံဒူၣ်န့ၣ် လၢပှၤလၢအဆၢထၢၣ်လၢ ကစၢၢ်ကြံးစံး, ကစၢၢ်ကြံးစံးန့ၣ်မ့ၢ်ဝဲဒၣ် တၢ်ဆိၣ်ဂ့ၤအကစၢၢ်. အခီပညီန့ၣ် တၢ်ကိးမံၤဒဲးလၢကတိၤတၢ်န့ၣ်မ့ၢ်တၢ်ဆိၣ်ဂ့ၤလီၤ. ဃုထၢလၢမနုၤလဲၣ်န့ၣ် မ့ၢ်က စိမ့အိၣ်အဒူၣ်, လ့ဝံအဒူၣ်, ယူဒၤအဒူၣ်, ဒီးယံစၣ်ကၣ်, ဒီးယိၤသး, ဘံၣ်ယၤမံၤအဒူၣ်န့ၣ် အဝဲသ့ၣ်ဆၢထၢၣ်ဝဲလၢ တၢ်ဆိၣ်ဂ့ၤအကစၢၢ် လၢပကိးလၢကစၢၢ်ကြံးစံး. မ့မ့ၢ်လၢ ရူၤဘ့ၣ်ကး, ဒီးအၤၡ့ၣ်, ဒီးစဘူလိၣ်, ဒီးဒၣ်, ဒီးနၤသးလံတရၢန့ၣ် အဝဲသ့ၣ်ဆၢထၢၣ်ဝဲဒၣ်လၢကစၢၢ်အ့ဘလး ဒ်အကဆိၣ်အၢတၢ်လီၤ. ဒီးပမ့ၢ်ကွၢ် ပမ့ၢ်ဆဲးဖးဝဲဒၣ် အဆၢဖိ 27 ဆူညါန့ၣ် ပထံၣ်ဘၣ်ပဝဲဒၣ် လၢအန့ၣ် တၢ်ဆိၣ်အၢသ့ၣ်တဖၣ် အန့ၣ် ဘၣ်မနုၤတၢ်ဆိၣ်အၢဘၣ်အီၤလဲၣ်, ဘၣ်မနုၤတၢ်ဆိၣ်ဂ့ၤဘၣ်အီၤလဲၣ်န့ၣ် ပကထံၣ်ဘၣ်ပဝဲဒၣ်လီၤ. အဃိသတးဒီး တနံၤညါအံၤ လၢနံၣ်သီလါသီမ့ၢ် ပဃုထၢတၢ်ဆိၣ်ဂ့ၤအကျဲဧါ, တၢ်ဆိၣ်အၢအကျဲဧါ, တၢ်သံအကျဲဧါ, တၢ်မူအကျဲဧါ, တၢ်ဂ့ၤအအၢဧါ, တၢ်အၢအကျဲဧါ, ပှၤတတီတလိၤအကျဲဧါ, ပှၤတီပှၤလိၤအကျဲဧါန့ၣ် ကျဲလၢပဘၣ်ဃုထၢဒ် ပတဲဒ်ပတဲကစၢ်ယွၤကွၢ်ဘၣ်လီၤ. ဘၣ်ဆၣ်သနာ်က့ လၢပကဘၣ်လဲၤတၢ်န့ၣ် ပဘၣ်ဃုထၢ, မ့ၢ်ကပမ့ၢ်ဃုထၢထဲ တၢ်တအဲၣ်ယွၤပျံၤယွၤ တၢ်တသ့ၣ်ညါတၢ်ဘျုးတၢ်ဖှိၣ်ဒီးတၢ်တတီတလိၤဒီး အဝဲန့ၣ်ကစၢ်ယွၤတဲ သးကတယာ်စွဲဝဲလီၤ တဲဝဲဒၣ် ကလိၣ်ကွီၤပှၤလီၤ တဲဝဲဒၣ်. အဃိသတးဒီး မ့ၢ်က တၢ်ဆိၣ်အၢသ့ၣ်တဖၣ် လၢပှၤလၢအဆၢထၢၣ် အဃိသတးဒီး တနံၤညါအံၤ ပဝဲန့ၣ်ပဒူၣ်, ပဝဲပဒူၣ်လၢပဒူၣ်တၢ်အီၣ် ဘါထုကဖၣ်အဒူၣ်အံၤန့ၣ် ပကဃုထၢလၢကစၢၢ်ဖဲလဲၣ်တဖျၢၣ်လဲၣ်မ့ၢ်နီၤ, ပကဃုထၢလၢကစၢၢ်ကြံးစံးဧါ, ပဃုထၢလၢကစၢၢ်အ့ဘလး ဒီးမ့ၢ်ကဒူၣ်ခံဒူၣ်ဒုဒီး နီၤဖးအသးလံ ဆၢထၢၣ်ဝဲဒၣ်လံ. ပဝဲလၢပဖိသၣ်ဒီးတုၤလၢခဲအံၤန့ၣ် ပပၢ်ပမိၢ်လၢန့ၣ် ဖးပၠးပှၤလၢဘၣ်ဃးဒီး အန့ၣ်မ့ၢ်နီၤ လံာ်ယဲၢ်မိၤၡ့ 28 လၢအမ့ၢ်ဝဲဒၣ်တၢ်ဆိၣ်ဂ့ၤအကျဲဒီးတၢ်ဆိၣ်အၢအကျဲလီၤ. အဃိသတးဒီး တၢ်ဆိၣ်ဂ့ၤအကျဲနာ်က့ လီၤလိၢ်လီၤလး, တၢ်ဆိၣ်အၢအကျဲနာ်က့ ပမ့ၢ်ဖးတၢ်ဆၢကတီၢ်မ့ၢ်အိၣ်န့ၣ် ဖးသ့ လီၤလိၢ်လီၤလးလီၤကမၢကမၣ်လီၤ. အဃိသတးဒီး ဖဲအံၤန့ၣ် ပာ်ဖျါန့ၢ်ပှၤ တဲဝဲဒၣ် ပှၤလ့ၤဝံဖိကတိၤတၢ်ဒီးစံးဘၣ်ပှၤအံၣ်စရ့လးဖိလၢအကလုၢ်ဖးဒိၣ်န့ၣ် လၢမ့ၢ်ကခံဒူၣ်အဘၢၣ်စၢၤ မ့ၢ်တရှဲကဂၤသံကွၢ်က့ၤသ့နီၤ အဝဲန့ၣ် လၢမ့ၢ်ကကစၢၢ်ကြံးစံးဒီးကစၢၢ်အ့ဘလးန့ၣ် အဝဲန့ၣ်အဖီလာ်န့ၣ် တၢ်တြီလၢ်ဖးဒိၣ်အိၣ် ဆဲးဝါအိၣ်ဖးဒိၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် မ့ၢ်ကလ့ၤဝံအဒူၣ် မ့ၢ်ကပတဲလၢ လ့ၤဝံအဒူၣ်န့ၣ် အဝဲသ့ၣ်မ့ၢ်ဘၣ်တၢ်ဃုထၢထီၣ်လၢတၢ်ဘူၣ်တၢ်ဘါအဃိ ပမ့ၢ်ဖးလၢ လံာ် 3 မိၤၡ့န့ၣ် ပသ့ၣ်ညါ ဒီးအဝဲသ့ၣ်ဘၣ်ကိးထီၣ်ဝဲဒၣ်လၢအကလုၢ်ဖးဒိၣ်နီၤ. မ့ၢ်က လံာ်စီဆှံအံၤန့ၣ် ပမၤလိမ့ၢ်နီၤ တဘျီတခီၣ်ပမၤလိတဘျီဃီန့ၣ် ပဆိကမိၣ်သးလၢပဆ့ၣ်နီၤအိၣ်ဒ်အံၤဒီးဝံၤအတမ့ၢ်ဘၣ်. မ့ၢ်က လၢမ့ၢ်ကယွၤနကစၢ်ကွၢ်အီၤဝံၤဒီး မ့ၢ်ကပဖးလၢ မ့ၢ်ကပတၢ်ဂ့ၢ်မိၢ်ပှၢ်ဝံၤအလီၢ်ခံန့ၣ် အန့ၣ်လ့ၤဝံအဒူၣ်န့ၣ် အဝဲဒၣ်ဘၣ်နီၤဖးဝဲဒၣ်ပှၤခံဒူၣ် ဒီးဘၣ်ကိးထီၣ်ဝဲဒၣ်လၢအကလုၢ်ဖးဒိၣ်, ဘၣ်ကိးထီၣ်ဝဲဒၣ်အကလုၢ်ဖးဒိၣ်ဒ်လဲၣ်န့ၣ် မ့ၢ်ကလၢ 27, 10 န့ၣ် ပှၤလၢအတ့တၢ်ဂီၤစိးပျးအသးဒီးတၢ်ဂီၤသိအသးလၢတၢ်သးဘၣ်အၢလၢယွၤ, ပှၤမၤတၢ်ဖိလၢအစုဒီးပာ်ဝဲလၢတၢ်ခူသူၣ်န့ၣ် မ်အဘၣ်တၢ်ဆိၣ်အၢတက့ၢ်. ပှၤခဲလၢာ်ကစံးအၤမ့ၣ်. မ့ၢ်မၤလၢခံခါကျိာ်န့ၣ် လၢထီၣ်ပှဲၤထီၣ်တက့ၢ်, လၢထီၣ်ပှဲၤထီၣ်တက့ၢ်, အၤမ့ၣ်ဒီး ပြည့်စုံပါစေသော မ့ၢ်နီၤ. အခီပညီန့ၣ် ပှၤလၢအတ့တၢ်ဂီၤ ပမ့ၢ်လဲၤဒ်အခီပညီတခါတခါဒ်ဒီးကဖးယီၤမ့ၢ်နီၤ. ပှၤလၢအမၤအမိၢ်အပၢ်တရီတပါန့ၣ် မ်အဘၣ်တၢ်ဆိၣ်အၢတက့ၢ်. ပှၤခဲလၢာ်ကစံးအၤမ့ၣ်. ပှၤလၢ အသုး ပှၤအဃၢၤလၢအဟီၣ်ခိၣ်အတၢ်ပနီၣ်လီၤတဂၤန့ၣ် မ်ဘၣ် အခီပညီန့ၣ် အိၣ်လံ နဆှၢထီၣ်ဆှၢလီၤ ဆှၢထီၣ်ဆှၢလီၤ တၢ်လီၤလၢန့ၣ် တၢ်လီၤလၢန့ၣ်တပ့ၢ် တၢ်လီၤလံတပ့ၢ် တၢ်လီၤအါထီၣ်ဘၣ်နီၤ အဝဲန့ၣ်န့ၣ် မ်ဘၣ်တၢ်ဆိၣ်အၢကါလီၤ. ဒီးပှၤလၢအမၤပှၤမဲာ်ဘျီၣ်ဟးဖျိးကျဲန့ၣ် မ်ဘၣ်တၢ်ဆိၣ် အခီပညီန့ၣ် ပှၤလၢအမၤတရီတပါ ပှၤလၢတထံၣ်တၢ် ပှၤလၢအဆံးသ့ၣ်တဖၣ်န့ၣ် မ်ဘၣ်တၢ်ဆိၣ်အၢ ဒီးပှၤလၢအဘိးကမၣ်ပှၤ တခီဘီမုၢ်ဖိ ပှၤဖိၣ်ဃဲ ပှၤမုၣ်ကမဲ ဒီးတၢ်စံၣ်ညီၣ်တဂၤန့ၣ် မ်အဘၣ်တၢ်ဆိၣ်အၢတက့ၢ်. ဒ်န့ၣ်အသိး ပှၤလၢအမံဃုာ်ဒီးအပၢ်အမါန့ၣ် မ်အဘၣ်တၢ်ဆိၣ်အၢတက့ၢ်. ပှၤလၢအမံဃုာ်ဒီးဆၣ်ဖိကီၢ်ဖိအမံၤတဂၤဂၤ, ပှၤလၢအမံဃုာ်ဒီးဒီပုၢ်ဝဲၢ်မုၣ်အပၢ် ဖိမုၣ်အမိၢ် ဖိမုၣ် မ်အဘၣ်တၢ်ဆိၣ်အၢ, ပှၤလၢအမံဃုာ်ဒီးအမံၤပှၢ်ပိာ်မုၣ်တဂၤန့ၣ် မ်အဘၣ်တၢ်ဆိၣ်အၢ, ဒ်န့ၣ်အသိး ပှၤလၢအကျီခူသူၣ် ပှၤလၢအဃၢၤ မ်အဘၣ်တၢ်ဆိၣ်အၢ, ပှၤလၢအဟံးန့ၢ်အဘူးအလဲဒ်သိးကမၤသံပှၤလၢတၢ်ဒဲးဘးတိၣ်န့ၣ် ဘၣ်ဆိၣ်အၢ, ပှၤလၢတဒုးအိၣ်ဂၢၢ်ဆိးကျၢၤတၢ်သိၣ်တၢ်သီန့ၣ် ဘၣ်ဆိၣ်အၢ. အဝဲအံၤ လၢအန့ၣ် ပှၤလ့ၤဝံဖိအဒိၣ်လၢဘၣ်ကိးထီၣ်ဝဲဒၣ်, ဘၣ်ကိးထီၣ်ဝဲဒၣ်ဒီး မ့ၢ်ကပတဲ ဃုထၢဝဲဒၣ်ကစၢၢ်ခံဖျၢၣ်, အဝဲန့ၣ် မ့ၢ်လၢပမၤလိလံာ်စီဆှံအဃိသတးဒီး လံာ်စီဆှံလၢယဲၢ်မိၤၡ့ 11 အဃိသတးဒီး တၢ်ဝဲအံၤမ့ၢ်တပာ်န့ၣ် တသ့ဘၣ်, တၢ်ဝဲအံၤမ့ၢ်တပာ်န့ၣ် တလၢတပှဲၤဘၣ်, ကဘၣ်ပာ်ကဘၣ်ပာ်လီၤ လၢပကဘၣ်မၤလိတၢ်ဂ့ၢ်ဝဲအံၤန့ၣ်. အဃိသတးဒီး တနံၤညါအံၤစ့ၢ်ကီး မ့ၢ်ကလၢ တၢ်ဆိၣ်ဂ့ၤအကျဲဒီးတၢ်ဆိၣ်အၢအကျဲဝဲအံၤန့ၣ် တၢ်ဆိၣ်ဂ့ၤအကစၢၢ်ဒီးတၢ်ဆိၣ်အၢအကစၢၢ်လီၤ. ဒီးပဆိကမိၣ်သးလၢကတၢၢ်လၢ 27 ဧါ, တကတၢၢ်လၢ 27 ဘၣ်. အဝဲန့ၣ် လၢပမ့ၢ်ဖးကဒီးလၢစီၤယိၤၡူ လံာ်ယိၤၡူ 8:30 လၢ 35 န့ၣ် မၤကဒီးလီၤ ကစၢ်အၤဘ့လးဒီးကစၢၢ်ခရံာ်စံး ရူးက့ၤကဒီးဝဲဒၣ် ပှၤမ့ၢ်မၤဘၣ်ဆိၣ်ဂ့ၤန့ၣ် အဝဲန့ၣ်ပာ်ဖျါကဒီးဝဲဒၣ် လၢ အန့ၣ်ဝ့ၢ်ၡက့ၣ်ဖဲန့ၣ်မ့ၢ်နီၤ, အဝဲန့ၣ်န့ၣ် လၢပယီၤကျိာ်တဲဝဲဒၣ် ကတိတော်ကို ထပ်မံအတည်ပြုခြင်း မ့ၢ်နီၤ, လၢမ့ၢ်က ကစၢ်ယွၤအၢၣ်လီၤတၢ်ဒီးပှၤ ကကွၢ်ပှၤ နံၣ်ခီၣ်ထံးတုၤလၢနံၣ်ကတၢၢ်န့ၣ် လၢနတၢ်အိၣ်မူအီၤန့ၣ် နဃုထၢကျဲဖဲလဲၣ်, နဆၢထၢၣ်လၢကစၢၢ်ဖဲလဲၣ်တဖျၢၣ်အလိၤလဲၣ်. ဒီးလၢနဆၢထၢၣ်လၢကစၢၢ်န့ၣ် တၢ်ကတိၤလၢမ့ၢ်က ပှၤလ့ၤဝံတဒူၣ်လၢ ပှၤလၢတီခိၣ်ရိၣ်မဲလၢတၢ်ဘူၣ်တၢ်ဘါ အဝဲဒၣ်ကိးထီၣ်ဝဲဒၣ်န့ၣ် မ့ၢ်နလူၤထွဲပိာ်ထွဲဖဲလဲၣ်တခါလဲၣ်. အဝဲန့ၣ် တၢ်ဆိၣ်ဂ့ၤအကျဲဒီးတၢ်ဆိၣ်အၢအကျဲ အဃိသတးဒီး ကစၢ်ယွၤတဲဝဲဒၣ် တၢ်ပာ်လီၤလၢသုမဲာ်ညါ လၢသုကလဲၤတၢ်လီၤ. ကောင်းကြီးမင်္ဂလာ ဒီး ကျိန်ခြင်း မ့ၢ်နီၤ. အဃိသတးဒီး အန့ၣ် ဖဲန့ၣ်လၢပမ့ၢ်ဖးလၢ မ့ၢ်က 11 အဆၢဖိ 31 ဒုဒီး အဝဲတဲဝဲဒၣ်လၢ သုဘၣ်ပလီၢ်သုသးထီဘိလီၤမ့ၢ်နီၤ. သုဘၣ်ပလီၢ်သုသးထီဘိလီၤ လၢသုတဆၢထၢၣ်ဘၣ်လၢတၢ်ဆိၣ်အၢအကစၢၢ်တဂ့ၤ. အဃိသတးဒီး တၢ်ဆိၣ်အၢလၢတၢ်တစူၢ်တနာ် ယွၤအကလုၢ်ကထါအဂီၢ်, ဒီးတၢ်တမၤဒ်မ့ၢ်ကပတဲယွၤတ့လီၤန့ဆၢၣ်ဒ်တၢ်သိၣ်တၢ်သီဒၣ်ဝဲအသိး, ဒ်န့ၣ်အသိး တၢ်ဆိၣ်အၢအကျဲအီၤန့ၣ် အိၣ်ဝဲဒၣ်လၢ ပှၤလၢတဒိကနၣ်ယွၤအကလုၢ်အဂီၢ်လီၤ. အဝဲအံၤ ပမူပဒါ, ပမူပဒါဝဲအံၤ မ့ၢ်အိၣ်ဝဲဒၣ်န့ၣ် ကစၢ်ယွၤကွၢ်ပှၤ နံၣ်ခီၣ်ထံးတုၤလၢနံၣ်ကတၢၢ်ဒီး ဟ့ၣ်လီၤတၢ်စူၢ်လၢကတီၢ်ဘၣ်, တၢ်ဂိၢ်လၢကတီၢ်ဘၣ်, ဒီးဒ်န့ၣ်အသိး တၢ်ဆၢကတီၢ်ကိးမံၤဒဲးန့ၣ် အဝဲဒၣ်ဟ့ၣ်လီၤဝဲဒၣ်လၢအကတီၢ်ဘၣ်န့ၣ်လီၤ. အဃိသတးဒီး တနံၤညါအံၤစ့ၢ်ကီး ပဝဲဒၣ်ဒီး ယွၤဟ့ၣ်လီၤပှၤလၢအကတီၢ်လံ. အဃိသတးဒီး မဟါကပမၤလိတၢ်ကတိၤဖိလၢ ပတၢ်ဂ့ၢ်မိၢ်ပှၢ်အခိၣ်တီဒ်ဒီး သူဝဲဒၣ်လၢ the blessing of the promised land မ့ၢ်နီၤ, နံၣ်လၢပကလဲၤနုာ်, အခီပညီန့ၣ် 2023 လၢပကလဲၤနုာ်ဝဲအံၤန့ၣ် အဝဲန့ၣ်မ့ၢ်ဝဲဒၣ် တၢ်ဆိၣ်ဂ့ၤလၢပကလဲၤနုာ်လီၤ. တၢ်ဆိၣ်ဂ့ၤလၢပကလဲၤနုာ်အဃိသတးဒီး မ့ၢ်က ပမ့ၢ်ဖး 11 ဝဲန့ၣ်န့ၣ် ပာ်ဖျါန့ၢ်ပှၤ ဒ် 11, 19 န့ၣ် teach them to your children မ့ၢ်နီၤ. အခီပညီန့ၣ် လၢပဘၣ်သိၣ်လိပဖိပလံၤလၢ ပမံလီၤ ပဆၢထၢၣ် ဟးလၢကျဲ ပပိာ်ကျဲ, အဝဲန့ၣ်န့ၣ် တၢ်ဆိၣ်ဂ့ၤလၢပတဲ promise ကတိတော်ဝဲန့ၣ်န့ၣ်, ကတိတော်ဝဲန့ၣ်န့ၣ် တဘျီတခီၣ် ပမ့ၢ်ဟံးလၢ literary ဘၣ်နီၤ, ပမ့ၢ်ဟံးလၢ အဖိရဲန့ၣ် ကဘၣ်စၢဃာ်အစု ကဘၣ်ကွဲးလၢတၢ်အဘိ, မံနာ်က့ ပဘၣ်သိၣ်, ပဘၣ်သိၣ် ပမ့ၢ်ဟံးဒ်မ့ၢ် ဘၣ်ဆၣ်သနာ်က့ ပမ့ၢ်ဖးကဒီးအသီတခါန့ၣ် အဲၣ်ဒိးတဲဝဲဒၣ် တၢ်ဆိၣ်ဂ့ၤဆိၣ်ဝါန့ၣ်, တၢ်ဆိၣ်ဂ့ၤဆိၣ်ဝါန့ၣ် အိၣ်စးထီၣ်လၢပထံပကီၢ်, အိၣ်စးလၢပဟံၣ်ပဃီ, မဟါကပတဲအိၣ်စးလၢပဃုသးသပၢၤ ပညၣ်အုၣ်အကိ, အိၣ်ဖဲဒၣ်လၢပသူၣ်တၢ်ဒီးတၢ်လၢ်, အိၣ်ဖဲဒၣ်လၢပသဲးကျါ, အိၣ်ဖဲဒၣ်လၢပဒွံကျါ, မ့ကိး, rubber, ဒီးအိၣ်ဖဲဒၣ်လၢပစံာ်ခိၣ်ပျီပူၤ, အိၣ်စ့ၢ်ကီးလၢတၢ်လၢပဖံးအီၣ်မၤအီၣ် သ့ၣ်ကျါဝၣ်ကျါလၢပလဲၤဖံးအီၣ်မၤအီၣ်, ဒ်န့ၣ်အသိး အိၣ်စ့ၢ်ကီးဝဲဒၣ်လၢ ပဖိပလံၤအမဲာ်လိၤ အစုလိၤ, ဒီးအိၣ်ဝဲဒၣ်ခဲလၢာ်ခဲဆ့. အခီပညီန့ၣ် ယွၤကွၢ်ထွဲခဲလၢာ်ခဲဆ့လၢ အဝဲန့ၣ် တိၢ်န့ၢ်ကစၢ်ယွၤအကလုၢ်ကထါအဃိသတးဒီး ပဘၣ်တဲလီၤပခိၣ်တဆီတဆီလီၤ. အဃိသတးဒီးမ့ၢ်ကပတဲလၢ စီၤမိၤၡ့အစိၤဒ်ဒီး ကစၢၢ်ခရံာ်စံၣ်ဒီးကစၢၢ်အ့ဘၤလး, ပတဲတၢ်ဆိၣ်ဂ့ၤကစၢၢ်တၢ်ဆိၣ်အၢကစၢၢ်အုးဒီး ဖးယံာ်ကံကဒီး လၢစီၤမိၤၡ့အစိၤန့ၣ် အဝဲဒၣ်က့ၤအတံာ်ပၠူၣ်က့ၤဝဲဒၣ်, ပမ့ၢ်ကွၢ်ကဒီးလၢကစၢ်ခရံာ်အစိၤစ့ၢ်ကီး ဒုးဃုထၢပှၤကျဲ စီၤပီလူးဒ်ဒီးအဝဲ လံာ်စီဆှံတရၢအံၤန့ၣ် နီၣ်စံးဝဲ, သ့ၣ်နီၣ်ဝဲတနၤအဃိသတးဒီး ဖဲအဝဲကွဲးန့ၢ်ဝဲဒၣ် အန့ၣ် ပှၤကရံၣ်သူးဖိဧါ, ပှၤအ့းဖ့းစူးဖိဧါ, ကွဲးန့ၢ်ဝဲဒၣ်စီၤတံၤမသ့းတရၢဧါ, ဃုထၢကျဲဖဲလဲၣ်တဘိလဲၣ်, အဝဲန့ၣ်န့ၣ် ကတဲာ်ကတီၤန့ၢ်ဝဲ. အဃိသတးဒီး ပတဲပဆၢပကတီၢ် မုၢ်မဆါတနံၤအံၤန့ၣ် မဟါမဆါယ့ၣ်ၡူးခရံာ် မ့ၢ်တၢ်ဒ်လီၢ်လီၢ်န့ၣ် မုၢ်မဆါတနံၤအံၤနာ်က့ ပဝဲမ့ၢ်ပဆၢထၢၣ်လၢကစၢၢ်အ့ဘၤလးအလိၤဧါ, ဆၢထၢၣ်လၢကစၢၢ်ခရံာ်စံၣ်အလိၤဧါ, တၢ်လီၢ်လၢပဆၢထၢၣ်ဒ်ပသ့ၣ်ညါလီၤပသးကတၢၢ်လီၤ, ပဆ့ၣ်နီၤဒ်ပသ့ၣ်ညါလီၤပသးကတၢၢ်လီၤ. အဃိသတးဒီး တနံၤညါအံၤန့ၣ် အဝဲအံၤလံာ်စီဆှံပာ်ဖျါအီၤန့ၢ်ပှၤ မ့ၢ်ကကညးသူက့ၤဝဲဒၣ်ကစၢၢ်လီၤ. ဒီးဖဲန့ၣ်ဒ်ဒီး ပမ့ၢ်ဖးကဒီးဒီး ပကထံၣ်ဘၣ်ကဒီးဝဲဒၣ် လၢ လံာ်စီဆှံအပူၤန့ၣ် ပာ်ဖျါကဒီးဝဲဒၣ် အိၣ်ဝဲလၢထံကျိယၣ်ဒ့ၣ်ဝးဘး, နဘၣ်ပာ်တၢ်ဆိၣ်လၢကစၢၢ်အ့ဘၤလးအလိၤ, အိၣ်ဝဲလၢထံကျိယၣ်ဒ့ၣ်ဝးဘးခီဖဲကျဲမုၢ်လီၤနုာ်လၢ ပှၤကနၣ်အဖိကီၢ်ပူၤ, လၢအိၣ်ဝဲလၢတၢ်ပျီပူၤလၢကံလးအမဲာ်ညါ ဖဲမိၤရံယၤအသ့ထိၣ်ဖးတမ့ၢ်ဘၣ်လဲၣ်. မိၤရံယၤအသ့ထိၣ်ဖးတမ့ၢ်ဘၣ်န့ၣ် အဲၣ်ဒိးတဲမနုၤလဲၣ်န့ၣ်, တၢ်လၢစီၤယၤကိာ်အစိၤလၢအအၢၣ်လီၤတ့ၢ်ဝဲဒၣ် တၢ်ဆိၣ်ဂ့ၤဆိၣ်ဝါအကျဲသ့ၣ်တဖၣ် လၢမိၤရံယၤအသ့ထိၣ်ဖးန့ၣ်လီၤ. ဒ်န့ၣ်အသိး သုကဘၣ်ခီဂာ်ယၣ်ဒ့ၣ် ဒီးသုကလဲၤနုာ်မၤန့ၢ်ကီၢ်လၢယွၤဟ့ၣ်လီၤသု, ဒီးသုကမၤန့ၢ်အီၤဒီးအိၣ်လၢအပူၤလီၤ. ဒီးသုဘၣ်ပလီၢ်သုသးဒ်သိးသုကတိၢ်န့ၢ်ကယဲၢ်တၢ်မၤလိာ် ဒီးတၢ်စံၣ်ညီၣ်လၢ ယပာ်လၢသုမဲာ်ညါလၢ မုၢ်မဆါတနံၤအံၤလီၤ. တဘျီတခီၣ်ပတဲ အါ ယွၤကွၢ်ပှၤဒ်ပသးခုမးနီၤ, ပဆိကမိၣ်သးလၢ ပမူပဒါဒ်ဒီး မ့ၢ်ကပတဲဝံၤလံ လၢပကတိၢ်န့ၢ်ကစၢ်ယွၤအတၢ်မၤလိာ်, မဟါတနံၤဒီးပတဲလၢလၢပှဲၤပှဲၤလီၤနီၤ, ပသးခုပသ့လီၤ, ပသးခုပသ့ လၢပမၤန့ၢ်ကစၢ်ယွၤလၢအကွၢ်ပှၤလၢအကွဲးနီၣ်ပှၤဘၣ်ဆၣ် တနံၤညါအံၤန့ၣ် လၢပတၢ်ဟ့ၣ်ဆၢက့ၤဘၣ်နီၤ, ပတၢ်ဟ့ၣ်ဆၢက့ၤ ဒီးပတၢ်ဃုထၢ ဒီးပတၢ်ဆၢထၢၣ်လီၤ. အဃိသတးဒီး လၢနၣ်ရံၣ်ဖိလၢအိၣ်လီၤတဲာ်ဝဲအံၤန့ၣ် ယအဲၣ်ဒိးမၤလိမနုၤလဲၣ်န့ၣ် ယအဲၣ်ဒိးမၤလိကဒီး ကစၢ်ယွၤလၢအကွၢ်ပှၤ, ကစၢ်ယွၤလၢအကွၢ်ပှၤလၢအန့ၣ်ဘၣ်နီၤ, ကစၢ်ယွၤလၢအကွၢ်ပှၤ လၢတကတီၢ်ဖိတကတီၢ်ဖိဘၣ်နီၤ, ယအဲၣ်ဒိးဖးဝဲဒၣ်, ယအဲၣ်ဒိးမၤလိဝဲဒၣ်တဂီၤညါအံၤဘၣ်နီၤ, တဂီၤညါအံၤ ယအဲၣ်ဒိးမၤလိဝဲဒၣ် လံာ်လီၣ်ဖျါအဆၢဒိၣ် 12 ဘၣ်နီၤ, လံာ်လီၣ်ဖျါအဆၢဒိၣ် 12 ပာ်ဖျါန့ၢ်ဝဲဒၣ်, ပာ်ဖျါန့ၢ်ဝဲဒၣ်လၢ 12 အဆၢဖိ 14 န့ၣ် တဲဝဲဒၣ်, ဒီးတၢ်ဟ့ၣ်ပိာ်မုၣ်လၢလံာ်ဖးဒိၣ်အဒံးဆ့ခံဘ့ၣ်, ဒ်သိးအကယူာ်ဝဲဆူပှၢ်မုၢ်ကနၢ, ဆူအလီၢ်ဒၣ်ဝဲဖဲတၢ်ကလုၢ်အီၣ်အီၤလၢ ဆၢအလီၢ်တဆၢ, ဒီးအဆၢတဖၣ်, ဒီးတခီဆၢ, ဒီးပူၤဖျဲးဝဲလၢဂုၢ်န့ၣ်လီၤ. အခီပညီန့ၣ် ပတဲလၢကစၢ်ယွၤကကွၢ်ပှၤလၢ 2023 နံၣ်ဒီတနံၣ်ညါန့ၣ် တမ့ၢ်ဘၣ်. မ့ၢ်လံ, ဘၣ်ဆၣ်သနာ်က့န့ၣ် မ့ၢ်ကတဲဆၢအလီၢ်တဆၢ, ဒီးအဆၢတဖၣ်, ဒီးတခီဆၢန့ၣ်, အဲၣ်ဒိးတဲဝဲဒၣ်လၢအခီပညီန့ၣ် ခဲအံၤဝံၤတဲ, ခဲကတနၣ်ရံၣ်, ခဲကတနၣ်ရံၣ်ဝံၤတဲ, ခဲမဟါကၢၣ်, ခဲမဟါကၢၣ်ဝံၤတဲ, ခဲမုၢ်ဆ့ၣ်တသီ, ခဲမုၢ်ဆ့ၣ်တသီဝံၤတဲ, ခဲကတနွံ, ခဲကတနွံတဲ, ခဲကတလါ, ခဲကတလါဝံၤတဲ လၢအနံၣ်ဘၣ်နီၤ. အဝဲကစၢ်ယွၤဆှၢပှၤန့ၣ် တဖျဲးဖိ တဖျဲးဖိ တဖျဲးဖိန့ၣ်လီၤ. ဒီးဖဲန့ၣ် ယအဲၣ်ဒိးမၤလိဝဲဒၣ် လံာ်လီၣ်ဖျါဝဲအံၤ လၢအန့ၣ်ဘၣ်နီၤ, လံာ်မဲာ်ပျၢၢ်ဖိသ့ၣ်တဖၣ်, လံာ်မဲာ်ပျၢၢ်ဖိသ့ၣ်တဖၣ်လီၤ. ဖဲန့ၣ် တဘျီန့ၣ် ယဃုထံၣ်ဝဲဒၣ် လံာ်လီၣ်ဖျါဝဲအံၤဒီး ယထံၣ်ဘၣ်ဝဲဒၣ်လၢ ကစၢ်ယွၤအတၢ်မၤစလီၤဆီလၢ လံာ်လီၣ်ဖျါ 12 ဝဲအပူၤလီၤ. ဘၣ်မနုၤလဲၣ်န့ၣ် အဝဲန့ၣ်န့ၣ် ဖဲပရူးထါစံးထီၣ်ပတြၢၤ 46 န့ၣ် တဲဝဲဒၣ် ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါ, လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. လီၤဆီဒၣ်တၢ်န့ၣ် အထူးသဖြင့် ကူမတော်မူကြောင်း ထင်ရှား အခီပညီန့ၣ် လီၤဆီဒၣ်တၢ်လီၤ. ဖဲန့ၣ် တၢ်မၤစၢၤလီၤဆီဒၣ်တၢ်ဝဲအံၤန့ၣ် ပကထံၣ်ဘၣ်လၢ ပိာ်မုၣ်တဂၤအံၤန့ၣ် စးထီၣ်ဝဲဒၣ်ဒ်လဲၣ်, စးထီၣ်ဝဲဒၣ်ဒ်လဲၣ်. ဒီးယဃုဝဲလၢလံာ်လီၣ်ဖျါ 12 န့ၣ် ယထံၣ်ဝဲဒၣ် တၢ်မၤစၢၤလီၤဆီဘၣ်နီၤ, အထူးသဖြင့် ယဲၢ်ခါဘၣ်နီၤ, အထူးသဖြင့် ယဲၢ်ခါ. ဖဲန့ၣ်န့ၣ် စးထီၣ်ဝဲဒၣ်ဒ်လဲၣ်န့ၣ် တဲဝဲဒၣ် ပိာ်မုၣ်အိၣ်တဂၤဒီး, ပိာ်မုၣ်တဂၤ အဝဲကူဝဲသိးဝဲဒီးမုၢ်, ဒီးလါ, ဒီးလါအိၣ်လၢအခီၣ်ဖီလာ်မးနီၤ, စးထီၣ်ဝဲဒ်န့ၣ်, ဒီးလၢအခိၣ်သလုးန့ၣ် အိၣ်ဒီးဆၣ် 12 ဖျၢၣ်, ဒီးပိာ်မုၣ်တဂၤန့ၣ် အဝဲဒၢထီၣ်ဒီးခရံာ်စၢ်အဖိလီၤ. အဃိသတးဒီးပမ့ၢ်ကွၢ်လၢ လံာ်စီဆှံတခါအံၤဒ်ဒီး ကယီၣ်တစဲး, ဘၣ်ဆၣ်သနာ်က့န့ၣ် လၢပအာရုံမ့ၢ်နီၤ, ပအာရုံန့ၣ် ပသးပညါပဘၣ်စွဲကလၢ အဝဲအံၤမ့ၢ်စီၤယိၤဟၣ်လၢ ခရံာ်လၢအဂဲၤဆၢထၢၣ်သမူထီၣ်က့ၤ ဒုးနဲၣ်အီၤလၢတၢ်ထံၣ်ဘၣ်နီၤ, တၢ်ထံၣ်, ဒီးထံၣ်ဝဲပိာ်မုၣ်တဂၤအံၤန့ၣ် ကူသိးဒီးမုၢ်ဒီးလါဒီး အိၣ်လၢအဖီလာ်ဒီး အဝဲပသးမံၤကွၢ်မ့ၢ်နီၤ. အဃိသတးဒီး တၢ်လၢကစၢ်ယွၤန့ၣ် အဝဲဒၣ် ပမ့ၢ်လီၤဆီ ပမ့ၢ်ဖးလၢထါစံးထီၣ်ပတြၢၤန့ၣ် ပှၤကွဲးထါန့ၣ် အဝဲဒၣ် ဒုးကူဒုးသိးဝဲကစၢ်ယွၤဒီးတၢ်ကပြုၢ်ကပြီၤသ့ၣ်တဖၣ် ပမ့ၢ်ကွၢ်ထါစံးထီၣ်ပတြၢၤအယုၢ် 104 အဆၢဖိ 12 န့ၣ် တဲဒၣ်, ယသးဧၢ စံးထီၣ်ပတြၢၤယွၤတက့ၢ်. ယွၤအံၤကစၢ်ဧၢ နဒိၣ်နီၢ်မးလီၤ. နကူနသိးဒီးတၢ်လၤကပီၤဒီး နတၢ်ခုကညီၤလီၤ. နကၤန့ၢ်ဒီးတၢ်ကပီၤဒ်ယၤအသိး, ကလးဒီးမူခိၣ်ဒ်ယၤသဒၢအသိးလီၤ. အဃိသတးဒီး အဝဲကစၢ်ယွၤအလၤကပီၤန့ၣ် ကဟုကညီၤ ကပြုၢ်ကပြီၤ လၢ ဒ်သိးမ့ၢ်ကပိာ်မုၣ်တဂၤ အဝဲကူဝဲသိးဝဲန့ၣ် ပကမံၤအီၤကွၢ်နီၤ. ဒီးဒ်န့ၣ်အသိး ပမ့ၢ်ကွၢ်စ့ၢ်ကီးလၢ တၢ်အဲၣ်တၢ်ကွံမ့ၢ်နီၤ, လီၤဆီတၢ်သးဝံၣ်တဖၣ် တၢ်သးဝံၣ် 6, 10 န့ၣ် တၢ်အဲၣ်တၢ်ကွံန့ၣ် အဝဲဒၣ် ဃံလၤဝဲဒ်လါအသိး, ကပြုၢ်ကပြီၤဒ်မုၢ်အသိး, အခီပညီန့ၣ် အဝဲအံၤလၢ မ့ၢ်ကပတဲ ဥပမာအလင်္ကာ မ့ၢ်နီၤ, တၢ်အဲၣ်တၢ်ကွံန့ၣ် ဃံလၤဝဲဒ်လါအသိး, ကပြုၢ်ကပြီၤဒ်မုၢ်အသိး, အခီပညီန့ၣ် တၢ်အဲၣ်တၢ်ကွံ မ့ၢ်ကကစၢ်ယွၤနာ်က့ ကူဝဲသိးဝဲန့ၣ်န့ၣ် ပှၤကွဲးထါဒုးကူဒုးသိးဒီး အဃိသတးဒီး ပမ့ၢ်ကွၢ် ပိာ်မုၣ်တဂၤအံၤန့ၣ် ပကတဲတ့ၢ်မးလၢ မ့ၡံအၤအမိၢ်လီၤ. ပိာ်မုၣ်တဂၤအံၤန့ၣ် မ့ၢ်ကပတဲ ကူဝဲသိးဝဲဒီးမုၢ်ဒီးလါအိၣ်လၢအခီၣ်ထံးဒီး လၢအခိၣ်သလုးန့ၣ်အိၣ်ဒီး 12 ဖျၢၣ် ဒီးအဝဲဒၣ်ဒၢထီၣ်လၢ ကစံးစၢ်အဖိလီၤ. ဒီးအဝဲဒၣ်န့ၣ် ပကတဲလၢမ့ၡံအၤအမိၢ်လီၤ. ဒီးမ့ၢ်ကဆၣ် 12 ဖျၢၣ်န့ၣ် ပကတဲလၢဘၤဘူလိၣ်အစိၤန့ၣ် ပကထံၣ်ဘၣ်လၢ လါအိၣ် 12 လါ, ဒီးအဝဲသ့ၣ်အိၣ်ဒီးအကစၢ် 12 ဂၤ, ဒီးအကစၢ် 12 ဂၤန့ၣ် ကယဲကယဲဝဲဒၣ်ဒီး တၢ်ဘၣ်တ့အဃံအလၤသ့ၣ်တဖၣ်. အဃိသတးဒီး စီၤယိၤဟၣ်န့ၣ် အဝဲပာ်ဖှိၣ်ဝဲဒၣ်တၢ်လီၤဘီလီၤမုၢ် တၢ်ကဟုကညီၤ တၢ်ဘၣ်တ့အဃံအလၤကိးမံၤဒဲး, ဘီခီန့ၣ် အဝဲဒၣ်လဲၤဒုးကယဲကယဲဝဲဒၣ်လၢ ပိာ်မုၣ်တဂၤလၢအဝဲဒၣ်ဒၢထီၣ်ဒီးကစံးစၢ်ဝဲန့ၣ်လီၤ. အဃိသတးဒီး ပိာ်မုၣ်အံၤန့ၣ် မ့ၢ်ဝဲဒၣ်မ့ၡံအၤအမိၢ်လီၤ. အဃိသတးဒီး တနံၤညါအံၤစ့ၢ်ကီး လၢ ဖဲအံၤန့ၣ် ပာ်ဖျါန့ၢ်ပှၤ ပိာ်မုၣ်တဂၤအံၤ တၢ်ကစံးစၢ်ဒီး အဝဲဒၣ် ပကထံၣ်ဘၣ်လၢလံာ်စီဆှံပာ်ဖျါတဆီတဆီဒီး အဝဲဒၣ် ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ လၢတၢ်မနုၤအတၢ်မၤတံာ်တာ်လဲၣ်န့ၣ် ပယိၤမ့ၢ်ဂ့ၤ, ဝံၣ်သီမ့ၢ်ဂ့ၤ, စးတၢ်, မုၣ်ကီၤလံၢ်မ့ၢ်ဂ့ၤ အတၢ်မၤတံာ်တာ်လီၤ. အဃိသတးဒီး ဖဲန့ၣ်န့ၣ် လၢအန့ၣ်န့ၣ် ပယီၤ dictionary အခီပညီန့ၣ် တဲဝဲဒၣ် ခရစ်တော်ကို ဖျက်ဆီးရန် မတတ်နိုင်သောကြောင့် စာတန်သည် သူ၏လူများဘက်သို့ လှည့်ကာ တိုက်ခိုက်သည်။ သို့သော် ဘုရားသခင်သည် ဤအရာကို ကြိုမြင်ကာ အထူးသဖြင့် သူတို့ကို ကွယ်ကာသည်။ ဤအချိန်တွင် မစခြင်းကို ပေးသည်။ ညှဉ်းဆဲခြင်းကို ခံရသော ခရစ်ယာန်များအတွက် စာတန်ကို ကြောက်ရန်မလိုပေ။ အကြီးမားဆုံးသော စုံစမ်းခြင်းအချိန်သည် အကြီးမားဆုံးသော ကောင်းကြီးမင်္ဂလာအချိန် ဖြစ်၏။ အံၤသဘောကျတၢ်ကတိၤဖိတခါ လၢပယီၤ dictionary တဘ့ၣ်ပာ်ဖျါဝဲဒၣ် အကြီးမားဆုံးသော စုံစမ်းခြင်းအချိန်သည် အကြီးမားဆုံးသော ကောင်းကြီးမင်္ဂလာအချိန် ဖြစ်၏။ သူတို့သည် သတ်ခြင်းခံရသော်လည်း ပျက်စီးခြင်းသို့ မရောက်နိုင်။ အကြောင်းမှာ ဘုရားသခင်သည် သူတို့ကို ကောင်းကင်နိုင်ငံတော်အတွက် ကယ်တင်သောကြောင့် ဖြစ်၏။ အခီပညီန့ၣ် လၢပိာ်မုၣ်တဂၤအံၤအဆၢကတီၢ်န့ၣ် မ့ၢ်ဝဲဒၣ် ဒီအချိန်မှာ ဘုရားသခင် အထူးကာကွယ်သောအချိန် အဝဲဒၣ် လၢကစံးစၢ်အဖိ ဘၣ်ကွၢ်ဆၢၣ်မဲာ်ဝဲဒၣ် လၢတၢ်ကီတၢ်ခဲလီၤ. ဒီး dictionary တဘ့ၣ်ဆဲးပာ်ဖျါကဒီးဝဲဒ်လဲၣ်, ခရစ်တော်၏လူများကို ဖျက်ဆီးရန် စာတန်သည် သူသိသောနည်းမျိုးစုံဖြင့် ကြိုးစားသော်လည်း မအောင်မြင်ပေ။ ဘုရားသခင်သည် အံ့ဩထူးဆန်းသော တန်ခိုးတော်များဖြင့် ထိန်းသိမ်းထားသည်။ ဖျက်ဆီးရန် အခွင့်မရှိသော်လည်း ဆန့်ကျင်ခြင်းနှင့် ညှဉ်းဆဲခြင်းကို ပြုလုပ်သည်။ အဃိသတးဒီး မ့ၢ်ကပတဲ ပိာ်မုၣ်တဂၤအံၤဒၢဒီးကစံးစၢ်အဖိဒီး ပတဲလၢမ့ၡံအၤအမိၢ်, ဒီးလၢအဝဲဒၣ် ကစံးစၢ်အဖိတၢ်ကီတၢ်ခဲဝဲအံၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲအမျိုးမျိုးအကလုာ်ကလုာ်လီၤ. အဃိသတးဒီး ပ မ့ၢ်ကွၢ်လၢ လံာ် 1 စီၤပၤ 2 စီၤပၤ 1 ကွဲးနီၣ်တၢ် 2 ကွဲးနီၣ်တၢ်အပူၤန့ၣ် မ့ၣ်ၡံအၤအစၢၤအသွဲၣ်လၢကဟဲထီၣ်န့ၣ် ဘၣ်တၢ်မၤလီၤတူာ်ကွံာ်အီၤအကလုာ်ကလုာ်လီၤ. ဒီးပဝဲလၢပဖးဘၣ်အီၤလီၤ ပကနၢ်ဟူဘၣ်ကိးဂၤဒဲးလၢ သရၣ်သမါသ့ၣ်တဖၣ်ဟီသရၣ်လီၤ. အဒိသိး ပိာ်မုၣ်လၢအမ့ၢ်နီၢ်အသလယၤဒီး ပိာ်မုၣ်လၢအမ့ၢ်နီၢ်အံၣ်စဘ့လးဒီး အဝဲသ့ၣ် မ့ၣ်ၡံအၤအစၢၤအသွဲၣ်လၢကဟဲထီၣ်န့ၣ် မုၣ်ကီၤလံၢ်သူအီၤလၢကမၤတဲာ်ကွံာ်ဝဲ တနီၤနီၤတုၤဒၣ်လဲာ် မၤတဲာ်ကွံာ်ဝဲဒၣ် စီၤပၤဖိလံၤခဲလၢာ် ဘၣ်ဆၣ်မ့ၢ်လၢပှၤပာ်ခူသူၣ်အီၤတနီၤနီၤအဃိသတးဒီး အိၣ်တ့ၢ်အီၤပူၤဂၤပူၤဂၤ မ့ၣ်ၡံအၤအစၢၤအသွဲၣ်ဘၣ်. အဝဲသ့ၣ် ကျဲးစၢးဝဲဒၣ်လၢ ကျဲအဘိဘိလီၤ. အဃိသတးဒီး ပိာ်မုၣ်တဂၤအံၤန့ၣ် ပကတဲလၢမ့ၣ်ၡံအၤအမိၢ် အဝဲအဖိကအိၣ်ဝဲန့ၣ်န့ၣ် တၢ်မၤတံာ်တာ်အီၤလၢကျဲအဘိဘိလီၤ. အဃိသတးဒီး ဖဲအံၤန့ၣ် ပဝဲစ့ၢ်ကီး တဘျီဘျီ လၢဆၢကတီၢ်ခဲအံၤန့ၣ် တၢ်ကွၢ်ဆၢၣ်မဲာ်လၢအကီအခဲကအိၣ် ဘၣ်ဆၣ် ဆၢကတီၢ်ခဲအံၤန့ၣ် မ့ၢ်ယွၤလၢ ပထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်န့ၣ်လီၤ. အဃိသတးဒီး လၢပှၤကွဲးလံာ်ယိၤဟၣ်န့ၣ် တၢ်လၢအဝဲဒၣ်သးစဲဝဲဒၣ်န့ၣ် မ့ၢ်ဝဲဒၣ် ဖဲပသူၣ်အံၣ်သးဆံးဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဂီၢ်န့ၣ် ယွၤန့ၣ် မ့ၢ်တၢ်မၤစၢၤလီၤဆီဒၣ်တၢ်လီၤ. အဃိသတးဒီး ဖဲန့ၣ်န့ၣ် တၢ်မၤစၢၤလီၤဆီလၢအမ့ၢ်ဝဲဒၣ် ပမ့ၢ်ဖးလၢလံာ်လီၣ်ဖျါ 12 ဝဲန့ၣ်အပူၤန့ၣ် တၢတဘီန့ၣ် ပကထံၣ်ဘၣ်လၢမနုၤလဲၣ်, သိဖိအသွံၣ်, သိဖိအသွံၣ်, ခီပညီန့ၣ် သိသူငယ်၏အသွေးတော်, ဖဲန့ၣ်န့ၣ် တၢ်မၤစၢၤဝဲအံၤန့ၣ် အိၣ်ဝဲဒၣ်လၢပှၤ ဖဲကီၢ် ပကတဲလၢကီၢ်အဲၤကူပတူး ပှၤလၢဘၣ်ကွၢ်ဆၢၣ်မဲာ်ဝဲဒၣ် တၢ်မၤသံဖိဝဲၢ်ကိန့ၣ် စီၤမိၤၡ့တဲအီၤ တနၤညါအံၤဖှူလၢသိဖိအသွံၣ်ဘၣ်နီၤ, ဒီးတၢ်သံအကလူးန့ၣ် ကလဲၤပူၤကွံာ်သုလီၤ. ဒီးနၤဝဲန့ၣ်န့ၣ် ပှၤဖှူအဟံၣ်လၢသိဖိအသွံၣ်ဒီးတၢ်သံအကလူးန့ၣ် လဲၤပူၤကွံာ်လီၤ. အဃိသတးဒီး ယဆိကမိၣ်လၢစီၤမိၤၡ့ဒုးတဲလီၤဝဲဒၣ် ဘၣ်ဆၣ်သနာ်က့ ပှၤတနီၤနီၤကတဲ ဘၣ်မ့ၢ်ဧါ ကတဖှူအဟံၣ်လၢသိဖိအသွံၣ်န့ၣ် ကအိၣ်အီၤလီၤ. ယဆိကမိၣ်လၢအဝဲသ့ၣ်အဒူၣ်အကျါဒၣ်လဲာ် တဘျီဘျီန့ၣ် ကစၢ်ယွၤဒုးတဲဒၣ်ကကွၢ်ပှၤ ဘၣ်ဆၣ်သနာ်က့ လၢပဝဲပမူပဒါနီၤ. အဃိသတးဒီး မ့ၢ်ကပမ့ၢ်ဖးလၢလံာ်စီဆှံအပူၤန့ၣ်နီၤ ပကထံၣ်ဘၣ်လၢ တၢ်မၤစၢၤလီၤဆီလၢ သိဖိအသွံၣ်န့ၣ် အိၣ်ဝဲဒၣ်လီၤ. ဒ်န့ၣ်အသိး ဖဲအံၤန့ၣ် ပကထံၣ်ဘၣ်လၢ တၢ်မၤစၢၤလီၤဆီလၢ မူခိၣ်ကလူးဘၣ်နီၤ. တၢ်မၤစၢၤလီၤဆီလၢမူခိၣ်ကလူး ဖဲန့ၣ်န့ၣ် လံာ်စီဆှံတဲဝဲဒၣ်ဒ်လဲၣ်, ဒီးတၢ်ဒုးတၢ်ယၤအိၣ်ထီၣ်လၢမူခိၣ်ဒီး လၢအဆၢဖိ 7 န့ၣ် တဲဝဲဒၣ် အန့ၣ် မံၤက့လးဒီးအကလုာ်တဖၣ်ဒုးတၢ်ဒီးပယိၤ ဒီးပယိၤဒီးအကလုာ်သ့ၣ်တဖၣ်ဒုးတၢ်ဒီး တမၤနၢၤဘၣ်တၢ်ဘၣ်ဒီး အဝဲသ့ၣ်အလီၢ်တအိၣ်ဘၣ်လၢမူခိၣ်. ဖဲအံၤယၢၤထီၣ်ဝဲဒၣ်လၢ တၢ်မၤစၢၤလီၤဆီလၢကလူးဘၣ်နီၤ မံၤက့လး, ဒီးမူခိၣ်ကလူးဒီးပသ့ၣ်ညါမံၤက့လးဒီး ပမ့ၢ်ဖးလၢလံာ်ဒၤနံးယ့လးအဆၢဒိၣ် 13 အပူၤန့ၣ် စီၤဒၤနံးယ့လးန့ၣ် ဘါထုကဖၣ်လၢကစၢ်ယွၤဒီး တၢ်ထုကဖၣ်လဲၤထီၣ်လၢကစၢ်ယွၤအအိၣ်လံ. ဘၣ်ဆၣ်လၢကစၢ်ယွၤဟ့ၣ်လီၤတၢ်န့ၣ် တဲဝဲဒၣ် ကလူးလၢအအၢသီရၢမၤတံာ်တာ်တၢ်မ့ၢ်နီၤ. အခီပညီန့ၣ် ပှၤဟီၣ်ခိၣ်ဖိသ့ၣ်တဖၣ် သုတဘၣ်ဆိၣ်ဂ့ၤတဂ့ၤ, ပှၤဟီၣ်ခိၣ်ဖိသ့ၣ်တဖၣ် သုတမၤန့ၢ်တၢ်ဆိၣ်ဂ့ၤ သုတမၤန့ၢ်တၢ်ထူၣ်ဖျဲးတဂ့ၤဘၣ်နီၤ. ကလူးမံၤက့လးန့ၣ် အဝဲဒၣ်ကဘၣ်ဒုးတၢ်လီၤ. ဒ်န့ၣ်အသိး ပဝဲပသ့ၣ်ညါလၢခရံာ်အိၣ်ဖျဲၣ်ဆၢကတီၢ် ကၤဘြံၤလးဘၣ်နီၤ. ကၤဘြံၤလး ကလူးကၤဘြံၤလးန့ၣ် အဝဲလဲၤဆူနီၢ်မၤရံအအိၣ်ဒီး တဲဝဲဒၣ်လၢဖိသၣ်ယ့ၣ်ၡူးကအိၣ်ဖျဲၣ်. ပထံၣ်ဘၣ်လၢကလူးတၢ်မၤစၢၤ. အဃိသတးဒီး တဘျီကလူးအတၢ်မၤစၢၤန့ၣ် ပဆိကမိၣ်လၢပှၤသူပှၤပိာ်လီၤ. အန့ၣ် ပသးဝံၣ်ဘၣ်နီၤ လၢဂံၢ်တၢ်ဆိၣ်ဂ့ၤတမံၤဘၣ်တမံၤ, ဂံၢ်တၢ်ဆိၣ်ဂ့ၤဘၣ်နၤ ကလူးကမၤစၢၤနၤ, ဒီးမၤမုာ်နသးတုၤလၢနကျဲကတၢၢ်. ဒီးပထံၣ်န့ၢ်ဘၣ်ကလူးတၢ်မၤစၢၤဒ်လဲၣ်. မုၢ်ဆါတနံၤအံၤဒ်ဒီး တၢ်မၤစၢၤလီၤဆီလၢကလူးဒ်ဒီး ပထံၣ်ဘၣ်လံ. မ့ၢ်ကပတဲလၢ ကလူး တဘျီန့ၣ် ဖိသၣ်ဖိတဂၤ အဝဲဒၣ် ဖိသၣ်ဖိ Sunday school ဖိရၢမ့ၢ်နီၤ, အသရၣ်မုၣ်တဲဝဲဒၣ် ကဲခဲကတနွံန့ၣ် သုဘၣ်ဟဲဆှၢန့ၢ်ဧါ စီၤပ့းတရူး, စီၤပ့းတရူး ကလူးထုးထီၣ်လၢဃိာ်ပူၤဒီး ဖဲန့ၣ်န့ၣ် တုၤလၢသရၣ်မုၣ်ဃ့က့ၤဝဲဒၣ်လံာ်ဘၣ်န့ၣ် သး Sunday school ဖိအါဒံအါဂၤ ဟဲကွဲးဝဲဒၣ်တဂၤတမျိုးလီၤ. ဘၣ်မနုၤလဲၣ်န့ၣ် တနီၤန့ၣ် အကလူးန့ၣ် အိၣ်ဒီးအဒံးဆှံ, တနီၤန့ၣ် အကလူးန့ၣ် အပိာ်ခွါ, တနီၤန့ၣ် အကလူးန့ၣ် အပိာ်မုၣ်, ဒီးတွဲဃာ်စီၤပ့းတရူးအစု, အခီပညီန့ၣ် ကလူးအီၤန့ၣ် တဘျီတခီၣ်လီၤဂာ်ဒ်သိးပှၤသူပှၤပိာ်အိၣ်, တဘျီတခီၣ်လီၤဂာ်ဒ်သိး အန့ၣ် ပှၤပတီၢ်မုၢ် ဒ်သိးအပိာ်ခွါက့ၢ်ဂီၤ ပိာ်မုၣ်က့ၢ်ဂီၤ, တနီၤခီ ကလူးန့ၣ် ဒုးကဲလၢအမိၢ်, တနီၤကလူးဒုးကဲလၢအပၢ်, တနီၤဒုးကဲလၢအသရၣ်ဘၣ်နီၤ. အဃိသတးဒီး တုၤလၢသရၣ်မုၣ်အီၤဆိကမိၣ်သးလၢ တုၤလၢသးမၢလီၤ ကလူးလၢအထုးထီၣ်စီၤပ့းတရူးဒီး ပှၤကမၤဒီးကလူးလၢအဒံးဆှံခဲလၢာ်တမ့ၢ်ဘၣ်. အဃိသတးဒီးတနံၤညါအံၤစ့ၢ်ကီး ပဝဲလၢ တၢ်ကီတၢ်ခဲအဆၢကတီၢ်ခဲအံၤန့ၣ် တၢ်မၤစၢၤလီၤဆီလၢကလူးဒ်ဒီး ဟဲမျိုးမျိုးကလုာ်ကလုာ် လၢကျဲကပၤကပၤလီၤ. အဃိသတးဒီး ဂံၢ်တၢ်ဆိၣ်ဂ့ၤကဘၣ်နၤ ကလူးကမၤစၢၤဒီး အဃိသတးဒီး ပိာ်မုၣ်တဂၤအံၤန့ၣ် မ့ၢ်ကလၢဒၢဒီးဆံးစၢ်အဖိန့ၣ် ပထံၣ်ဘၣ်လၢ ကလူးန့ၣ် မၤစၢၤအီၤလီၤ. ဒ်န့ၣ်အသိး အဝဲဒၣ် လဲၤဝဲဒၣ်လၢပှၤမုၢ်ကနၢဒဲးတဲဝဲဒၣ်, မ့ၢ်က လၢအဝဲဒၣ် တၢ်ကီတၢ်ခဲအိၣ်လီၤ ဘၣ်ဃ့ၢ်လၢပှၤမုၢ်ကနၢ. အဃိသတးဒီးတနံၤအံၤစ့ၢ်ကီး ပဝဲပဃ့ၢ်လၢဝ့ၢ်အိၣ် ပဃ့ၢ်လၢသဝီအိၣ် ပဃ့ၢ်လၢပှၤမုၢ်ကနၢအိၣ်, မ့ၢ်ပိာ်မုၣ်တဂၤကဆံးစၢ်အဖိဒီးတၢ်ကီတၢ်ခဲဘၣ်အီၤန့ၣ် အဝဲဃ့ၢ်လၢပှၤမုၢ်ကနၢမ့ၢ်နီၤ, ပှၤမုၢ်ကနၢ. အဃိသတးဒီး ပှၤကွဲးထါစံးထီၣ်ပတြၢၤဒုဒီး လၢာ်အိၣ်လ့အိၣ်ပှၤမုၢ်ကနၢအတၢ်မၤစၢၤဖိ, ဘၣ်ဆၣ်သနာ်က့ ဒုးသ့ၣ်နီၣ်ထီၣ်က့ၤပှၤ လၢ န့ၣ် လၢညါခီ ယထီၣ်လံာ်စီဆှံကၠိခါ ယဘၣ်ကွဲးဝဲဒၣ် presentation တခါအခိၣ်တီတဲဝဲဒၣ် Divine Guiding in the Wilderness နီၤ. အဝဲန့ၣ် လၢတၢ်စီဆှံ, တၢ်စီဆှံအကစၢ်လၢအဆှၢပှၤလၢ wilderness လၢပှၤမုၢ်ကနၢအပူၤနီၤ. လၢပှၤမုၢ်ကနၢအပူၤန့ၣ် ယွၤအတၢ်မၤစၢၤလၢအလီၤဆီလၢ ပမ့ၢ်ကထုးက့ၤဝဲဒၣ် တနံၤအံၤစ့ၢ်ကီး ပဝဲလၢအဃ့ၢ်လၢပှၤမုၢ်ကနၢအိၣ်န့ၣ်နီၤ, ပထီၣ်တၢ်မၤလိအကျါမ့ၢ်ပဃ့ၢ်ပူၤလၢပှၤမုၢ်ကနၢကအိၣ်တဘၣ်ဘၣ်. ပှၤမုၢ်ကနၢအတၢ်မၤစၢၤ လၢပိာ်မုၣ်တဂၤအံၤအဂီၢ်န့ၣ် ကစၢ်ယွၤကတဲာ်ကတီၤ. အခီပညီန့ၣ်လၢ ပှၤမုၢ်ကနၢန့ၣ် ယွၤကတဲာ်ကတီၤလၢကိၣ်မၤနၤ, ယွၤကတဲာ်ကတီၤလၢထူးဘိဧါ, ယွၤကတဲာ်ကတီၤလၢထံဧါ, ယွၤကတဲာ်ကတီၤန့ၢ်အီၤ တၢ်ဆိၣ်ဂ့ၤဆိၣ်ဝါလၢ ပဂံၢ်ထီၣ်မ့ၢ်သ့လၢယွၤအကလုၢ်အတၢ်မၤစၢၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်လီၤ. ဒ်န့ၣ်အသိး ပကထံၣ်ဘၣ်လၢမ့ၢ်က ပိာ်မုၣ်တဂၤန့ၣ်ဒီး အဝဲဒၣ် အဖိဆံးအိၣ် ဒီး ယွၤဟ့ၣ်အီၤမ့ၢ်ကလၢ အန့ၣ် 14, 12, 14 န့ၣ် ဒီးတၢ်ဟ့ၣ်ပိာ်မုၣ်လၢလံာ်ဖးဒိၣ် 12 ဘ့ၣ် ဒ်သိးအကယံၤဝဲလၢပှၤမုၢ်ကနၢန့ၣ်လီၤ. အခီပညီန့ၣ် လၢ ယွၤဟ့ၣ်လံာ်ဖးဒိၣ် 10 ဒုဒီးပသ့ၣ်ညါလီၤ. တၢ်လၢ လံာ်ဖးဒိၣ် 12 ဘ့ၣ်န့ၣ် စီၤမိၤၡ့အတၢ်သးဝံၣ်နာ်က့ ပကထံၣ်ဘၣ်လီၤ. ယဲၢ်မိၤၡ့ 32, 11, 12 မ့ၢ်ဂ့ၤ, 2 မိၤၡ့ 19, 4 မ့ၢ်ဂ့ၤ, ယၡါယၤ 40, 31 မ့ၢ်ဂ့ၤ, အဝဲန့ၣ် မ့ၢ်ဝဲဒၣ် လံာ်ဖးဒိၣ် 12 ဘ့ၣ်ဝဲအံၤန့ၣ် ဒုးနဲၣ်ဖျါထီၣ်ဝဲဒၣ်လၢ ကစၢ်ယွၤအစုအဆူၣ် ကိးဝဲဒၣ်လၢ outstretched arm လၢစီၤမိၤၡ့န့ၣ် ကစၢ်ယွၤတဲ ယစိာ်ထီၣ်သုဒ်သိးလံာ်ကြီကြၢးစိာ်ခီအဖိအသိး, ဒ်န့ၣ်အသိး ယစိာ်သုဒ်သိးလံာ်ကြီကြၢးမိၢ်အဲၣ်အဖိ ဃုအဖိ ထိၣ်ဂဲၤအဖိ လုၢ်အီၣ်အဖိအသိး, ဒ်န့ၣ်အသိး လံာ်ကြီကြၢး 10 န့ၣ်ဒီး ဖဲလံာ်လီၣ်ဖျါအခီပညီန့ၣ် ပာ်ဖျါန့ၢ်ပှၤလၢ မ့ၢ်က အန့ၣ် စုခံခီန့ၣ် လီၤဂာ်မးဒ်သိးကစၢ်ခရံာ်အစုလၢ ယၤထီၣ်အသးလၢထူၣ်စုညါအလိၤလၢ အအဲၣ်ပှၤ ဒီးပှ့ၤက့ၤပှၤဒီးအုၣ်က့ၤခီၣ်က့ၤပှၤဒီးမ့ၢ်ကလူလီၤအသွံၣ်န့ၣ်လီၤ. အခီပညီန့ၣ် လံာ် 10 ဖးဒိၣ်ခံဘ့ၣ်လၢပစိၤပဆၢကတီၢ်ခဲအံၤန့ၣ် ပသူသ့လၢ ယွၤအတၢ်စိာ်ဆှၢပှၤလၢအစုစီဆှံလၢ outstretched arm ဒီးသ့ လၢအစုလၢအဂံၢ်ဆူၣ်ဘါဆူၣ်န့ၣ် အဝဲနာ်က့ပလဲၤခီဖျိ တုၤလၢတနံၤညါအံၤန့ၣ် မ့ၢ်ယွၤဆှၢပှၤလၢအဂံၢ်ဆူၣ်ဘါဆူၣ်လီၤ. တကးဒံးဘၣ် မ့ၢ်က လံာ် 12 ဘ့ၣ်န့ၣ် ဒုးနဲၣ်ဖျါဝဲဒၣ် ခရံာ်လၢအယၤအစုဒီး တူၢ်သံသးလၢထူၣ်စုညါလီၤ. အဃိသတးဒီး တၢ်သးဝံၣ်လၢပသးဝံၣ်အီၤလၢကစၢ်ယ့ၣ်ၡူးအတၢ်အဲၣ်န့ၣ် တဲဝဲဒၣ် စုဘၣ်ဆဲးဖိဃာ်ယၤကျၢၤမးလဲၣ်နီၤ. အခီပညီန့ၣ် လၢတၢ်ဝဲအံၤအပူၤဒၣ်လဲာ် လၢတၢ်ပျၢ်ထီအစုဘၣ်ဆဲးဒၣ်လဲာ်န့ၣ် အဝဲဖိဃာ်ဝဲလၢအတၢ်အဲၣ်န့ၣ် ကျၢၤဝဲမးလဲၣ်လီၤ. အဃိသတးဒီး တၢ်ဟ့ၣ်ပိာ်မုၣ်လၢလံာ် 12 ဘ့ၣ် အဃိသတးဒီးပဝဲ ပခၣ်စၢ်ကွၢ်လၢပိာ်မုၣ်ဒီးအဖိဆံးဝဲအံၤအဂီၢ်လၢယွၤအတၢ်မၤစၢၤ, ယွၤအတၢ်မၤစၢၤန့ၣ် မ့ၢ်ကပတဲ 1 နၣ်ရံၣ်ဧါ, တခီဧါ, 2 နၣ်ရံၣ်ဧါ, တသီဧါ, တနံၤဧါ, မ့ၢ်က ပမၤလိတဖျၢၣ်တဖျၢၣ်ဖိရဲမ့ၢ်နီၤ. အဝဲန့ၣ်န့ၣ် ကစၢ်ယွၤဆှၢခီဖျိအီၤလီၤလိၢ်လီၤလး ဒ်န့ၣ်အသိး လၢ ပှၢ်လၢ်ကျါမ့ၢ်နီၤ မ့ၢ်က တၢ်ဆှၢလၢယွၤအစုဆူၣ်လၢပှၢ်လၢ်ကျါဝံၤဒီး လၢပှၢ်မုၢ်ကနၢန့ၣ် ပသ့ၣ်ညါလီၤ. လၢ 1 စီၤပၤ 17 အဆၢဖိ 1 န့ၣ် ဝံအ့လံယၤန့ၣ် ယွၤလုၢ်အီၤလၢစီၤအၤဃး, ဒ်န့ၣ်အသိး နီၢ်မၤရံစီၤယိၤသးထီၣ်ထီၣ်ဃ့ၢ် ဒီးတၢ်မၤစၢၤလီၤဆီ ဒ်ပဝဲပတဲလၢ မ့ၢ်အိၣ်တဘျီဘျီပတဲလၢ ကပီၤဖိမၤစၢၤအီၤဧါမ့ၢ် ဒီးတမျၢ်တဂၤ အခိၣ်ထံၣ်အီၤဒီး မၤစၢၤအီၤဒီးတမျၢ်ဝဲန့ၣ်န့ၣ် လီၢ်ခံဘျီကထံၣ်လီၤအသးလၢ ထူၣ်စုညါလိၤ ပဝဲတနီၤပကဖးဘၣ်ဝတ္ထုဖိဒီး လၢတမျၢ်လၢ ထူၣ်စုညါလိၤလၢအတဲဝဲဒၣ် ခၢၣ်မဆါ ယကအိၣ်ဒီးနၤလၢ နကအိၣ်ဒီးယၤလၢပၤရဒံစူၤလီၤန့ၣ် တမျၢ်ဝဲန့ၣ်န့ၣ် လၢဖိသၣ်ယ့ၣ်ၡူးဃ့ၢ်ခါန့ၣ် ပဖးဘၣ်ပူအဂ့ၢ်ဘၣ်နီၤ. အဝဲန့ၣ်လၢအမၤစၢၤဝဲဒၣ် တဲဝဲဒၣ် နလီၤအဲၣ်လီၤကွံမုၢ်တနံၤဒီး လၢယတၢ်ဒဲးတူၢ်တၢ်ဒဲးဘးဒံးအဃိဒီး သ့ၣ်နီၣ်ထီၣ်ယၤ ဒ်န့ၣ်စ့ၢ်မ့ၢ် လၢပဖးဘၣ်နီၤ လၢပှၢ်လၢ်ကျါဃ့ၢ်န့ၣ် တၢ်မၤစၢၤလီၤဆီန့ၣ်လီၤ. ဒ်န့ၣ်အသိး ပကထံၣ်ဘၣ်လၢ အန့ၣ်နီၤ ကစၢ်ယွၤဆှၢအီၤဒီး ဒီးဆၢကတီၢ်တခီဆၢဒီး မ့ၢ်ကပတဲ ဆၢအလီၢ်အဆၢတဖၣ်တခီဆၢဒီး ပူၤဖျဲးလၢဂုၢ်န့ၣ်လီၤ. ဒီးဂုၢ်န့ၣ် ပှဲၤထွဲပိာ်မုၣ်အခံလၢထံအကိာ်ပူၤ ဒ်သိးကဆူဘၣ်အီၤလီၤ. ဒီးဟီၣ်ခိၣ်မၤစၢၤပိာ်မုၣ်ဒီး ဟီၣ်ခိၣ်အိၣ်ဒီးအကိာ်ပူၤဒီး ယူၢ်လီၤကွံာ်ထံမိၢ်ပှၢ်လၢပယိၤပှဲၤဒီးနီၤ ဒီးပယိၤအသးဒိၣ်ထီၣ်ပိာ်မုၣ်ဒီး လဲၤဒုးတၢ်ဒီးအချံအသၣ်လၢအိၣ်လီၤတဲာ်လၢအတိၢ်န့ၢ်ယွၤအတၢ်မၤလိာ်ဒီးအုၣ်အသးလၢယၡူးတဖၣ်န့ၣ် ဒီးဆၢထၢၣ်ဝဲလၢမဲာ်ခိၣ်လၢပီၣ်လဲၣ်နံၤလီၤ. တနံၤအံၤပဆၢ ပကွၢ်ဆၢၣ်မဲာ်ဒၣ်န့ၣ်နီၤ တဘျီတခီၣ် ပယိၤသ့ၣ်တဖၣ် ဂုၢ်သီသ့ၣ်တဖၣ် အခီပညီန့ၣ် တၢ်အၢတၢ်သီသ့ၣ်တဖၣ် လူၤထွဲပခံ ပှဲၤထွဲပခံလီၤ. ဘၣ်ဆၣ်မ့ၢ်ကလံာ်စီဆှံတဲဒၣ် ဟီၣ်ခိၣ်မၤစၢၤအီၤလီၤ. တဘျီဘျီန့ၣ် လၢလံာ်စီဆှံပူၤန့ၣ် ကစၢ်ယွၤဒုးတၢ် ဒီးအပှၤသ့ၣ်တဖၣ်န့ၣ် တဒုးဘၣ်တၢ်ဘၣ်. တနီၤနီၤန့ၣ် ဒုးဝဲလၢဖျၢၣ်ဖျါဧိၤ, တနီၤဒုးဝဲလၢကွဲကနဲဧိၤ, တနီၤဒုးဝဲလၢလၢၢ်လ့ဧိၤ, တနီၤဒုးဝဲလၢမူခိၣ်ဖီပစီသ့ၣ်တဖၣ်, တနီၤဒုးဝဲလၢလီဝၢ်ဒံး, တဘျီခီလၢတၢ်အၢၣ်, အဒိသိးဒဘိရၤ, ဒဘိရၤ စံၣ်ညီၣ်ကွီၢ်အဆၢဒိၣ် 5 န့ၣ်, ဒဘိရၤန့ၣ် ဒုးတၢ်နၢၤဒီး စံးဘျုးဝဲဒၣ်တၢ်အၢၣ်, စံးဘျုးဝဲဒၣ်မူခိၣ်, စံးဘျုးဝဲထံကျိ, စံးဘျုးဝဲဟီၣ်ခိၣ်, စံးဘျုးဝဲကပံာ် လၢအတၢ်သးဝံၣ်အပူၤန့ၣ် စံးဘျုးဝဲဒၣ်န့ဆၢၣ်သ့ၣ်တဖၣ်. အဃိသတးတနံၤညါအံၤစ့ၢ်ကီး လၢပသးသမူတၢ်လဲၤန့ၣ် တဘျီခီလၢပဘၣ်ဃ့ၢ်မှံဟးဖျိးဒ်အံၤန့ၣ် တၢ်မၤစၢၤလီၤဆီလၢမ့ၢ် ဟီၣ်ခိၣ်အတၢ်မၤစၢၤဒ်ပတဲလၢ န့ဆၢၣ်အတၢ်ဘၣ်တ့န့ၣ် မၤစၢၤလီၤ. အဃိသတးဒီး တၢ်လၢ ပမ့ၢ်ဖးလံာ်စီဆှံမ့ၢ်နီၤ, ကစၢ်ယွၤန့ၣ် အဝဲမ့ၢ်အိၣ်ဒီး master plan အတၢ်ရဲၣ်တၢ်ကျဲၤဖးဒိၣ်တခါတခါန့ၣ် န့ဆၢၣ်သ့ၣ်တဖၣ်တအိၣ်ဘၣ်တၢ်အမုာ်ဘၣ်. ဘၣ်မၤစၢၤခဲလၢာ်လီၤ. တုၤဒၣ်လဲာ် လၢပသးဝံၣ်ဘၣ်နီၤ, လၢကစၢ်ယ့ၣ်ၡူးကဟဲဟီၣ်ခိၣ်ကဟူး ကစၢၢ်ကလိကဆံးပြူၤပြူၤ ဒီးမုၢ်ဒီးလၢ်ဒီးဆါသ့ၣ်တဖၣ် ကလီၤ အခီပညီန့ၣ် လၢပမ့ၢ်ဖးလၢလံာ်စီ ဘၣ်မနုၤန့ဆၢၣ်ရဲၣ်ဘၣ်ဒီး ကစၢ်ယွၤမ့ၢ်မၤတၢ် master plan ကစၢ်ယ့ၣ်ၡူးခရံာ်ကဆၢထၢၣ်သမူထီၣ်က့ၤနာ်က့န့ၣ် ပသ့ၣ်ညါလၢယွၤအကလူးတကးဒံးဘၣ် master plan လၢအမ့ၢ်ဝဲဒၣ် တၢ်ဘၣ်တ့သ့ၣ်တဖၣ်န့ၣ် အဝဲပာ်ဖျါထီၣ်လီၤ. အဃိသတးဒီးတနံၤညါအံၤစ့ၢ်ကီး ပဝဲ တဘျီတခီၣ်ပလီၤဂာ်ဒ်မ့ၢ်ကပိာ်မုၣ်လၢအဖိဆံးတဂၤအိၣ်အသိးလီၤ. ဘၣ်ဆၣ်သနာ်က့န့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီ လၢအမ့ၢ်ဝဲဒၣ် မ့ၢ်ကပတဲ ယွၤအသိဖိအသွံၣ်လၢအပှ့ၤက့ၤပှၤဒီးအုၣ်က့ၤခီၣ်က့ၤပှၤဒီး အခီပညီန့ၣ် ဘိၣ်ဘံပှၤ တစ့ခးဃာ်ပှၤ ပှၤအိၣ်တၢ်လီၢ်ဖဲလဲၣ်ဖဲလဲၣ်န့ၣ် ယွၤကွၢ်ထွဲပှၤခီဖျိလၢသိဖိအသွံၣ်န့ၣ် တစ့ခးဃာ်ပှၤ အယဖိလီၤ, အယဖိလီၤ, ကီၢ်လံၢ်မၤနၢၤအီၤတန့ၢ်ဘၣ် တစ့ခးဃာ် အခီပညီန့ၣ် မ့ၢ်ကစၢ်ယွၤမ့ၢ်သးကမၣ်န့ၣ် အဝဲတစ့ခးဃာ်လၢသွံၣ်စီဆှံ ခံခါတခါန့ၣ် မူခိၣ်ကလူး ဒ်သိးမ့ၢ်ကပတဲ မံက့လး ကၤဘြံၤအ့လး ကလူးလၢစီဆှံသ့ၣ်တဖၣ် မၤစၢၤလီၤ. ဘၣ်မနုၤလဲၣ် ဖဲကစၢ်ယ့ၣ်ၡူးခရံာ် ဘၣ်တၢ်ဖီၣ်ဒီးဖဲန့ၣ်န့ၣ် စီၤပ့းတရူးကျီတဲာ်ကွံာ်ဝဲဒၣ် စီၤမၤလဃုအနၢ်ဝံၤဘျီန့ၣ် ကစၢ်ယ့ၣ်ၡူးခရံာ်ထၢထီၣ်ဝဲဒၣ်ဒီး ထီထီၣ်ဝဲဒၣ် ဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်တဲဒၣ် အအံၤတၢ်ဘၣ်မၤလၢတၢ်ဘၣ်ယွၤအသးလီၤ. တၢ်မ့ၢ်ကိးလီၤ မ့မ့ၢ်လၢပယီၤကျိာ်န့ၣ် သူဝဲဒၣ် ကောင်းကင်တမန် 12 တပ် ဘၣ်နီၤ. တၢ်မ့ၢ်ကိးလီၤန့ၣ် တၢ်ပၢ်န့ၣ် ကဆှၢလီၤန့ၢ်သါလီၤ. အခီပညီန့ၣ် ကစၢ်ယွၤမ့ၢ်ကတဲာ်ကတီၤန့ၣ် ကောင်းကင်တမန် 12 တပ် အခီပညီန့ၣ် ဒ်ပဝဲ ပှၤယူဒၤဖိသ့ၣ်တဖၣ်နာ်ဝဲဒၣ် နဟံးဒီးထးဖိတဘိ နဆဲးလၢနကပၤဒၣ်လဲာ် ကလူးအိၣ်လီၤ. တၢ်ခဲလၢာ်န့ၣ်အိၣ်ဒီးအကလူးလီၤ. လီၤဆီပမ့ၢ်တဲဆၢတၢ်ဘၣ်လၢဖိသၣ် ပတဲစ့ၢ်ပတဲလၢအဝဲသ့ၣ်အကလူးကွၢ်ဘၣ် ကွၢ်ကစၢ်ယွၤအမဲာ်ကိးမုၢ်နံၤမုၢ်နၤဒဲးလီၤ. ဒ်န့ၣ်အသိးတၢ်မၤစၢၤလီၤဆီလၢကလူး, ဒ်န့ၣ်အသိးတၢ်မၤစၢၤလီၤဆီလၢမ့ၢ်ကပှၢ်မုၢ်ကနၢ, ဒ်အ့လံယၤအသိး, ဒ်နီၢ်မၤရံဒီးစီၤယိၤသး စိာ်ဒီးဖိသၣ်ယ့ၣ်ၡူးဒီးဃ့ၢ်ဆူအဲၤကူပတူးလၢပှၢ်မုၢ်ကနၢအတၢ်မၤစၢၤအသိး, ဒ်န့ၣ်အသိး လံာ်ဖးဒိၣ်ဒ်ဆံးလၢယွၤအတၢ်စိာ်ဆှၢပှၤဒီး ယွၤလၢအတူၢ်သံအသးလၢပဂီၢ်, ဒ်န့ၣ်အသိး န့ဆၢၣ်သ့ၣ်တဖၣ်လၢယွၤတ့လီၤမုၢ်မဆါညါအံၤပအိၣ်ဒီး တၢ်မၤစၢၤလီၤဆီဒၣ်တၢ်လီၤ. အဃိသတးဒီးပမ့ၢ်ဖး 12 ဒ်ဒီးပဝဲ ပမ့ၢ်မၤလၢ word exegesis မ့ၢ်နီၤ, ပမ့ၢ်ဃိထံလံာ်အပျၢၢ်ဒ်ဒီး ပကထံၣ်ဘၣ် တၢ်မၤစၢၤလီၤဆီသ့ၣ်တဖၣ်အါမးလီၤ. အဃိသတးဒီးယနာ်သပှၢ်ကတၢၢ်လၢမုၢ်မဆါညါအံၤ တၢ်မၤစၢၤလီၤဆီသ့ၣ်တဖၣ်စ့ၢ်ကီး ကပိာ်ဝဲဒၣ်ပခံလီၤ. အဃိသတးဒီးမ့ၢ်က တၢ်မၤစၢၤလီၤဆီပိာ်ပခံအဃိသတးဒီး မ့ၢ်က ကစၢ်ယွၤဆှၢပှၤ မ့ၢ်ကလၢမ့မ့ၢ်လၢပယီၤလံာ်စီဆှံန့ၣ် အချိန် အချိန်များ န့ၣ် အချိန်ထွဲ တစ်ချိန် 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 မ့ၢ်နီၤ, ယွၤကွၢ်ထွဲပှၤတုၤလၢနံၣ်ခီၣ်ထံးတုၤလၢနံၣ်ကတၢၢ်န့ၣ် တစ်ချိန် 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 လၢအကွၢ်ထွဲဝဲဒၣ်ပိာ်မုၣ်လၢမ့ၢ်ကအလီၤလိၢ်လီၤလးလၢ တၢ်မၤစၢၤလီၤဆီဒၣ်အတၢ်န့ၣ် အဝဲကကွၢ်ထွဲပှၤသပှၢ်ကတၢၢ်လီၤ. အဃိသတးဒီး တနံၤညါအံၤစ့ၢ်ကီး ယွၤလၢအကွၢ်ထွဲပှၤသပှၢ်ကတၢၢ်န့ၣ် အဝဲဒၣ်မၤစၢၤပှၤလီၤ. တနံၤညါအံၤစ့ၢ်ကီး ယအဲၣ်ဒိး တဲဟ့ၣ်ဂံၢ်ဘါလီၤပသးလၢ ယကွဲးတၢ်စံၣ်တဲၤတဲလီၤသ့ၣ်တဖၣ်အကျါဘၣ်နီၤ, အန့ၣ် ယကွဲးတၢ်ဂ့ၢ်ဖိတခါတဲဝဲဒၣ် တဘျီန့ၣ် နၣ်ရံၣ်အိၣ်တဖျၢၣ်ဒီး နၣ်ရံၣ်တဖျၢၣ်န့ၣ် အဝဲဒၣ် အသူၣ်လီၤဘှံးသးလီၤဘှါဒိၣ်မးလီၤ. ဒီးအသးတဟီၣ်လီၤစၢ်ဘၣ်နီၤ, အသးတဟီၣ်လီၤစၢ်ဒိၣ်မးလီၤ. အဂ့ၢ်ဒ်လဲၣ်, အဝဲဒၣ်ဒွးဝဲဒၣ်ဘၣ်နီၤ, ဒွးဝဲဒၣ်လၢတနံၣ်အတီၢ်ပူၤန့ၣ် ကဘၣ်ဟုးဝဲဒီတနံၣ်ညါအဂီၢ်, ဒီတနံၣ်ညါန့ၣ် ကဘၣ်ဟုးဝဲဒၣ်န့ၣ် ဒွးဝဲဒွးဝဲဘျီဒ်န့ၣ် အဝဲဒၣ်အသးတဟီၣ်လီၤစၢ်လီၤ. ဖဲအဒွးဝဲအခါန့ၣ် တဲဝဲဒၣ် 1 စက္ကန့် သးမ့ၢ်ဟုးခံဘျီန့ၣ် 1 မံးနံးန့ၣ် သးကဟုးဘၣ်အဘျီ 120 ဒီး 1 နၣ်ရံၣ်န့ၣ် သးကဟုးဘၣ်အဘျီ 4200 ဒီး ဒ်န့ၣ်အသိးတနံၤန့ၣ် သးကဟုးဘၣ်အဘျီ 17800 လီၤ. ဒီးဒီတနွံညါန့ၣ် အဝဲဒွးဝဲဒၣ် သးကဘၣ်ဟုးဝဲဒၣ်ဘၣ်နီၤ, အဘျီန့ၣ် အိၣ်ဝဲဒၣ် 127,600 လီၤ. အဃိသတးဒီးဒီတနံၣ်ညါန့ၣ် အဝဲဒွးဝဲဒၣ် ကဘၣ်ဟူးဝဲဒၣ်အဘျီန့ၣ် 63 ကကွဲၢ်ဘၣ်နီၤ. ဒီးဒွးဝဲဒွးဝဲဒွးဝဲဒီး အသူၣ်ကိၢ်သးဂီၤအသးဘၣ်တံာ်တာ်, မ့ၢ်ကဒွးဝဲလၢစးလၢတဘျီစးနီၤ, တဘျီစး, ဘျီဒ်တနွံစး တနံၣ်စး, ဒီးဒွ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 းလီၤ ဒီးတနံၣ်ညါန့ၣ် ကဘၣ်ဟူး 63 ကကွဲၢ်န့ၣ် ဒွးဝဲဒီး အသူၣ်ကိၢ်သးဂီၤအသးဘၣ်တံာ်တာ်, တဘျီဃီန့ၣ် နၣ်ရံၣ်ဝဲန့ၣ် လၢခံန့ၣ် လီၤဃံၤဘိကနၣ်လီၤ. လီၤဃံၤဘိကနၣ်ဘျီဒီး တဲဝဲဒၣ် အဝဲဒၣ်လဲၤဝဲဒၣ်ဆူသးကသံၣ်သရၣ်အအိၣ်, သးကသံၣ်သရၣ်တဲဒၣ်သရၣ်ဧၢ, ဒီးတနံၣ်ညါန့ၣ် ယဘၣ်ဟူး 63 ကကွဲၢ်အဘျီထဲအံၤန့ၣ် ယမၤကအိၣ်ထီၣ်ဒ်လဲၣ်, ယဟူးကကဲဒ်လဲၣ်. ဖဲန့ၣ်သးကသံၣ်သရၣ်တဲအီၤ, နၣ်ရံၣ်ဧၢ, နမ့ၢ် တဘျီန့ၣ် နဟူးပှဲၤဘျီလဲၣ်. ဒီးတဲဝဲဒၣ်တဘျီန့ၣ် သးဟူးထဲဒၣ်တဘီလီၤ. ဒီးသးကသံၣ်သရၣ်တဲအီၤ မ့ၢ်စံးဒ်န့ၣ်န့ၣ် ဆိကမိၣ်ဒံးဒၣ်ထဲလၢနကဟူးတဘီအဂီၢ်လီၤ. လီၢ်ခံတဘီအဂီၢ်န့ၣ် တဘၣ်ဆိကမိၣ်တဂ့ၤ, နကဂ့ၤထီၣ်သပှၢ်တၢၢ်လီၤ. ဖဲသးကသံၣ်သရၣ်ဟ့ၣ်ကူၣ်အီၤဝံၤအလီၢ်ခံန့ၣ် အဝဲဟဲက့ၤတဘျီဃီန့ၣ် ဟူးဝဲဒၣ်တဘျီန့ၣ်တဘီ, ဟူးဝဲဒၣ်တဘျီန့ၣ်တဘီ, ဒီးဟူးဝဲဆူညါကွ့ၢ်ကွ့ၢ်လၢတၢ်သးခုဖးဒိၣ်အပူၤလီၤ. အဲၣ်ဒိးတဲမ့ၢ်န့ၣ် တဘျီဘျီပဒွးလၢ 2023 ဘၣ်နီၤ, ပတုၤတုၤလၢပကဘၣ်မၤမနုၤမနုၤမနုၤဘျီ, ပတုၤတုၤလီၤဒီး ဟူးစ့ၢ်ကီးက့ၤ တနၣ်ရံၣ်တဘျီတဘျီန့ၣ်တဘီ, ပတုၤဒ်သိးမ့ၢ်ကနၣ်ရံၣ်တဘျီတုၤဒီး တုၤဒီတနံၣ်ညါအဂီၢ် 63 ကကွဲၢ်လီၤဒီး တတုၤန့ၣ်ဘျီဖးအါကံန့ၣ်နီၤ, ဘၣ်ဆၣ်သနာ်က့ဒီး ဟူးစ့ၢ်ကီးတဘျီန့ၣ်တဘီဒီး ကဲဘျုးကဲဖှိၣ်လီၤ. အဃိသတးဒီး အဝဲပအဲၣ်ဒိးဟ့ၣ်ဂံၢ်ဘါလီၤပသးလီၤ. အဃိသတးဒီး ယွၤဆှၢပှၤလၢမ့ၢ်က တနၣ်ရံၣ် တမံးနံး တစဲးကး တသီ တနွံ တလါ တနံၣ်န့ၣ် အဝဲဆှၢဝဲဒၣ်ပိာ်မုၣ်တဂၤန့ၣ်မ့ၢ် လီၤလိၢ်လီၤလးလီၤကမၢကမၣ်အသိးန့ၣ် ဆှၢပှၤသပှၢ်ကတၢၢ်ဒ်အံၤ, ဆှၢပူၤဖျဲးပှၤလီၤ. တနံၤအံၤပတၢ်မၤလိလီၤ. မ့ၢ်ယတၢ်လီၤဂာ်လၢတၢ်ဟီသရၣ်ဟီအသ့ၣ်ညါဘၣ်. ယတၢ်လီၤဂာ်လၢတၢ်ဟီသရၣ်မ့ၢ်တၢ်သိၣ်လိလံာ်စီဆှံအီၤလဲၣ်. အဝဲန့ၣ် တနံၤအံၤပကမၤလိဘၣ်သထဲလီၤ. နၣ်ရံၣ်လၢပလဲၤဒီးသးတစဲးဖိ တၢ်ဘျုးဒိၣ်မးလီၤ. တၢ်သံကွၢ်တၢ်အိၣ်ဒံးဧါ. သံကွၢ်တၢ်သ့. တၢ်သံကွၢ်တၢ်အိၣ်ဒံးဧါ.